တၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိး ပဝဲမိၢ်ပၢ်သရၣ်သမါတနီၤအဂီၢ် ကမ့ၢ်ဝဲဒၣ် နံၤလၢအဂ့ၤ, ဂီၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိန့ၣ်ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ကွဲမုာ်ကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးဆူၣ်, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. လံာ်မးသဲအဆၢဒိၣ် 11 အဆၢဖိ 28 တုၤ 30. ဃ့ဘါထုကဖၣ်, လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, ပသးအ့ၣ်ပှဲၤမၤဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် လၢပတၢ်အိၣ်မူပတၢ်လဲၤခီဖျိပူၤ, ကစၢ်ယွၤစိာ်ဆၢခီဖျိပှၤ, ဒီးပတသီဘၣ်တသီ ပဖုးပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပဒိးန့ၢ်ဘၣ်ဒံးတၢ်မူအသါလၢပကမူဒီးမၤလၤကပီၤဒံးကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ဒီးပချုးန့ၢ်ဒံး တၢ်ဘူၣ်တၢ်ဘါဒ်မ့ၢ်ဝဲဒၣ်နွံဖးဖီအတၢ်ဘူၣ်တၢ်ဘါအသိးန့ၣ်, ဆၢကတီၢ်နၣ်ရံၣ်အံၤ ပကွဲမုာ်ကစၢ်ယွၤ လၢကစၢ်ကဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ဒီးအဒိၣ်ကတၢၢ်ပဝဲယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး လၢပဟဲသူၣ်ဖှံသးဆူကစၢ်ခီၣ်ထံးမဲာ်ညါ, ဝံသးစူၤ ကစၢ်ကဝံစၢၣ်ယိးစၢၣ်က့ၤပတၢ်ဝံတၢ်ယိးသ့ၣ်တဖၣ်, ဒီးကစၢ်ကမၤပှဲၤပှၤလၢယွၤအသးမုၢ်စီဆှံဒီး တၢ်လၢပနၢ်ဟူအီၤ, တၢ်လၢပထံၣ်အီၤ, ဒီးတၢ်လၢပသ့ၣ်ညါအီၤသ့ၣ်တဖၣ်န့ၣ် ပကစိာ်မူစိာ်အၢလၢပတၢ်အိၣ်မူခါဆူညါအပူၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူမၤလၤကပီၤကစၢ်ယွၤ အါန့ၢ်ဒိၣ်န့ၢ်ဒံးလီၤ. ဒီးကစၢ်ယွၤကစိာ်ဆၢခီဖျိဒံးပှၤ လၢပတၢ်အိၣ်မူခါဆူညါအပူၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤကစၢ်ဧၢ, ပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီးပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးထးခိၣ်တၢ်စံးတၢ်ကတိၤလၢစံးကတိၤရၤလီၤဝဲတမံၤလၢ် ကမ့ၢ်တၢ်ဟဲခီဖျိပသးလၢပၢ်သးဘိယွၤအအိၣ်, ဒီးယွၤအသးမုၢ်စီဆှံကကတိၤတၢ်ဒီး ပဝဲဖိမုၣ်ဖိခွါယွၤပှၤကိးဒံးနီၢ်ဂၤဒဲး, ဒီးပကဒိးန့ၢ်ဘၣ်နီၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပတၢ်ဟဲမ့မ့ၢ်တၢ်ဟဲလၢ ဆူယၤခီဘၣ်ဆၣ်သနာ်က့ဒီး တုၤမ့ၢ်ပက့ၤလီၤဒီးပကပှဲၤဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ, ဒီးကမူလၢပပူၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူထွဲမၤထွဲ တိၢ်န့ၢ်ဒီးဟ့ၣ်ခီဟ့ၣ်နီၤဘၣ်က့ၤ ပှၤလၢပခိၣ်ပဃၢၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလၢတၢ်ထုကဖၣ်သကွံာ်ကညး လၢကသီၣ်ထီၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ဘူၣ်တၢ်ဘါထီၣ်ကစၢ်ယွၤတၢ်ရဲၣ်တၢ်ကျဲၤတမံၤလၢ်လၢ် ပဒိးအးလီၤလၢကစၢ်စုပူၤန့ၣ်လီၤ. ဒီးလီၤဆီဒၣ်တၢ် စဲးဖီကဟၣ်တၢ်ပီးတၢ်လီလၢဘၣ်တၢ်သုးလၢ်လၢတၢ်ဘူၣ်ထီၣ်ဘါထီၣ်တဘျီညါအံၤ, ခီဖျိလၢမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၤလၢကလံၤကျါသ့ၣ်တဖၣ်ကိးဒံးနီၢ်ဂၤဒဲး, ကစၢ်ယွၤကကတဲာ်ကတီၤန့ၢ်ပှၤမ့ၣ်အူဖးဆါ, ဒီး line connection သ့ၣ်တဖၣ်ကဘၣ်လီၢ်ဘၣ်စး, ဒီးတၢ်ကလုၢ်သ့ၣ်တဖၣ်ကသီၣ်ရှဲဝဲအဂီၢ် ဆိၣ်ဂ့ၤမၤစၢၤဘၣ်က့ၤ စဲးဖီကဟၣ် ဒီးတၢ်ဖိတၢ်လံၤလၢပသုးလၢ်အီၤတမံၤလၢ်လၢ် ကမ့ၢ်တၢ်လၢအဘၣ်ကစၢ်ယွၤသးဒီးယွၤလၤကပီၤကအိၣ်ဖျါထီၣ်သ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပသရၣ်လၢ ကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပှၤလၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ် တၢ်ခဲလၢာ်ကလဲၤအသးကဘၣ်လီၢ်ဘၣ်စး, ဒီးအဒိၣ်ကတၢၢ်ကစၢ်ဧၢ, ပဒိးအးလီၤက့ၤပဝဲယွၤပှၤဂီၢ်မုၢ်သ့ၣ်တဖၣ် ပနီၢ်ခိပနီၢ်သးလၢကစၢ်ယွၤစုပူၤလီၤ. ဝံသးစူၤ ခွဲးသိၣ်ခွဲးပျီန့ၢ်ပသူၣ်အၢသးသီ, ဒီးမၤပှဲၤက့ၤပှၤလၢယွၤအသးမုၢ်စီဆှံ, ဒီးပၢပၢက့ၤပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, တၢ်ခဲလၢာ်ကမ့ၢ်တၢ်လၢအဘၣ်ကစၢ်ယွၤ ဒီးကမ့ၢ်တၢ်လုၢ်လၢအထီၣ်ဘၣ်ဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပဝဲဖိလံၤသ့ၣ်တဖၣ် ဒီးပကမူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဒိးအးလီၤက့ၤပနီၢ်ခိပနီၢ်သး ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤ ဒီးပစံးဘျုးနၤ ဒီးပကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤမုၣ်ကိးဒံးနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိး, ကမျၢၢ်ထါသးဝံၣ် အသီန့ၣ် 348, အသီန့ၣ် 348, ဖဲဒၣ်နသးန့ၣ်ဘှီယၤ, ဖဲဒၣ်နသးန့ၣ်ဘှီယၤစၢ်ဧၢ, ယမ့ၢ်ဟီၣ်ခိၣ် နဲပှၤတ့သပၢၤ, သိယၤဒီးမၤယၤဒ်နသးအိၣ်, ဖဲယဟ့ၣ်လီၤယသးဒီးအိၣ်ခိး အိၣ်ဝဲဒၣ်လွံၢ်ဆၢ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးအီၤ ကိးဆၢဒဲးန့ၣ်တက့ၢ်. ဖဲဒၣ်နသးန့ၣ်ဘှီယၤစၢ်ဧၢ, ယမ့ၢ်ဟီၣ်ခိၣ်နဲပှၤတ့သပၢၤ, သိယၤဒီးမၤယ သးဒီဖျၢၣ် ဒ်စီၤယၤဝၤန့ၣ် ဒ်မုၢ်ကပီၤ ဖဲလၢနမဲာ်ညါ န့ၣ်ယထီလီၤ. ဖဲဒၣ်နသးန့ၣ် ဘီယၤစၢ် ယစူၢ်စၢ်လီၤဘှံး ဃိန့ၢ်မၤစၢၤ တၢ်စိကမီၤကဲ လၢအိၣ်ဒီးနၤ ထုးယၤမၤဘျါယၤ အုၣ်ကီၤကစၢ်. ဖဲဒၣ်နသးန့ၣ် ဘီယၤစၢ် ယသးဒီဖျၢၣ်န့ၣ် ဟံးဃာ်ဒီးပ ဒုးပှဲၤလၢသးစီဆှံထူထီဘိ ပှၤထံၣ်လၢယပူၤ ကစၢ်ခရံာ်အိၣ်ဆိး. စံးဘျုးဘၣ်က့ၤ ယွၤအပှၤမုၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်န့ၣ်လီၤ. ဒီးယကဖးထီၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်မုၣ်လၢခဲအံၤခီအံၤနီၢ်ပှၤကစၢ်ယွၤအကလုၢ်ကထါ ဃုထၢထီၣ်ဝဲအသိးန့ၣ် ဖျါဖဲလံာ်ဝံယၡါယၤအဆၢဒိၣ် 64, လံာ်ဝံယၡါယၤအဆၢဒိၣ် 64 အဆၢဖိ 8 ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပဝဲဒၣ်အံၤ ပမ့ၢ်ကပံာ်ဟီၣ်ခိၣ်, ဒီးနဲဒၣ်နမ့ၢ်ပှၤတ့သပၢလီၤ. ဒီးပမ့ၢ်တၢ်လၢနမၤလၢနစုန့ၣ်ခဲလၢာ်လီၤ. ဖးကဒီးအသီတဘျီ. ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပဝဲဒၣ်အံၤ ပမ့ၢ်ကပံာ်ဟီၣ်ခိၣ်, ဒီးနဲဒၣ်နမ့ၢ်ပှၤတ့သပၢလီၤ. ဒီးပမ့ၢ်တၢ်လၢနမၤလၢနစုန့ၣ်ခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပနီၢ်သရၣ်မုၣ် ဟဲပံာ်ဖီအစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်သုကိးဂၤဒဲးလီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်အဒိၣ်အါ လၢမၤတၢ်ဒိၣ်လၢပဂီၢ် အဒိၣ်အါအံၤ စံးဘျုးဘၣ်ယဲကစၢ်ယွၤ လၢဆိၣ်ဂ့ၤယၤပာ်မူယၤ ဒီးတကးဒံးဘၣ် ဟ့ၣ်ယၤတၢ်ခွဲးတၢ်ယာ် ဒီးလၢယကဟဲဆၢထၢၣ်ဘၣ်လၢဆၢကတီၢ်နၣ်ရံၣ်အံၤအဃိသတးဒီး ယစံးဘျုးဘၣ်ကစၢ်ယွၤတကးဒံးဘၣ် စံးဘျုးဘၣ် ပှၤဘၣ်မူဘၣ်ဒါလၢဟ့ၣ်ခွဲးဟ့ၣ်ယာ်ယၤန့ၣ်လီၤ. ယဆိကမိၣ်လၢအပူၤကွံာ်န့ၣ် ပနဲၣ်ရွဲၣ်မၤတ့ၢ်တၢ် ပသရၣ်မုၣ်မူခိၣ်အိၣ်မူခါန့ၣ် အဝဲကွဲယၤထီဘိမ့ၢ်နီၤ, အဝဲကွဲယၤခဲခဲလီၤဘီ, အဝဲတအိၣ်လၢၤဘၣ်န့ၣ် ယသးပူၤယဆိကမိၣ်ချုးဒံး ယတဲအ့ သရၣ်မုၣ်မူခိၣ်တအိၣ်လၢၤဘၣ်ဒုးကမ့ၢ် ပှၤတကွဲယၤလၢၤဘၣ်နီၤ, ဆီၣ်တံၢ်သီဒုးကမ့ၢ်ယတဒိးန့ၢ်ဘၣ် တၢ်ခွဲးတၢ်ယာ်လၢၤဘၣ်လဲၣ်ဒီး ယသးပူၤယဆိကမိၣ်မ့ၢ်နီၤ. ဘၣ်ဆၣ်န့ၣ်န့ၣ် တၢ်လၢကစၢ်ယွၤန့ၣ်န့ၣ် အတၢ်ဆိၣ်ဂ့ၤန့ၣ်န့ၣ် အိၣ်လၢပဖီခိၣ်ထီဘိလီၤ. အဃိသတးဒီး ယစံးဘျုးကစၢ်ယွၤဒီး ယစံးဘျုးပှၤဘၣ်မူဘၣ်ဒါလၢဟ့ၣ်ယၤတၢ်ခွဲးတၢ်ယာ်နီၤ, ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ cell phone အဝဲတဲဆိယၤကလီ ဒီးဘူၣ်ထီၣ်နာ်က့ အဝဲတဲသ့ၣ်နီၣ်ယၤ, အဃိသတးဒီး ယစံးဘျုးစ့ၢ်ကီးပှၤဘၣ်မူဘၣ်ဒါခဲလၢာ်န့ၣ်လီၤ. ကစၢ်ယွၤအဘျုးအဖှိၣ်လၢပဖီခိၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. တနံၤညါအံၤန့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပမ့ၢ်ပာ်သူၣ်ပာ်သးန့ၣ်မ့ၢ်နီၤ, ဖိသၣ်သ့ၣ်တဖၣ်စ့ၢ်ကီးသ့ၣ်ညါ, ပဝဲကိးဒံနီၢ်ဂၤဒဲးပသ့ၣ်ညါလီၤ, လၢမ့ၢ်ဝဲဒၣ်ပှၤတၢ်ပာ်ပနီၣ် ပှၤသ့ၣ်ညါ အိ မၤထူရၤအမုၢ်နံၤ အဇာနည်နေ့ ဘၣ်တၢ်ပာ်ပနီၣ်ဝဲလီၤ. ဘၣ်ဆၣ်န့ၣ် ပမ့ၢ်ဆိကမိၣ်ထီၣ်က့ၤတနံၤညါအံၤန့ၣ် ပဘၣ်သ့ၣ်နီၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢလဲၤပူၤကွံာ်ပှၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ်လၢ ဆှၢတ့ၢ်ပှၤကျဲ လဲၤတ့ၢ်လၢပမဲာ်ညါ အတၢ်ဒိဂ့ၤတဲာ်ဘၣ်သ့ၣ်တဖၣ်န့ၣ် ပကြၢးဆိကမိၣ်က့ၤ, ပကြၢးဆိကမိၣ်က့ၤအီၤ ဒီးပကြၢးပာ်လုၢ်ပာ်ပှ့ၤက့ၤအီၤ, တကးဒံးဘၣ် အဝဲသ့ၣ်အတၢ်မၤဂ့ၤသ့ၣ်တဖၣ် အတၢ်စံးတၢ်ကတိၤ အတၢ်လဲၤတၢ်က့ၤသ့ၣ်တဖၣ်န့ၣ် ကဲဒိဂ့ၤတဲာ်ဘၣ်လၢပဂီၢ်ဒ်လဲၣ်န့ၣ် ပဘၣ်က့ၤဆိကမိၣ်က့ၤထံထံဆးဆးဒီး ပကြၢးမၤလၤကပီၤအဝဲသ့ၣ်မ့ၢ်နီၤ. တနံၤညါအံၤန့ၣ် ပထံၣ်ဘၣ် ဒီးတၢ်အိၣ်ဖှိၣ်တနီၤအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ် တၢ်ဘါထုကဖၣ်သ့ၣ်တဖၣ်အိၣ်ဝဲန့ၣ် ပထံၣ်ဘၣ်န့ၣ်လီၤ. အဃိသတးန့ၣ် တဟါညါအံၤဒ်န့ၣ် ပကမၤလိတၢ်ဒီးယိယိဖိ လၢတၢ်ဂ့ၢ်လၢခိၣ်တီန့ၣ်မ့ၢ်ဝဲဒၣ် Who are you နီၤ, Who are you နီၤ, ပဝဲသ့ၣ်တဖၣ်န့ၣ် ပမ့ၢ်မတၤလဲၣ်, သုမ့ၢ်မတၤလဲၣ်, ပမ့ၢ်မတၤလဲၣ်န့ၣ် ပဆိကမိၣ်လီၤက့ၤ ပသးတဘျီဘျီဧါ. ပဝဲသ့ၣ်တဖၣ်န့ၣ် ပမ့ၢ်မတၤလဲၣ်, ပမ့ၢ်ကစၢ်ယွၤအဖိလီၤ, ကစၢ်ယွၤတ့လီၤပှၤလီၤ. ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါမး, ပဒိးန့ၢ်ဘၣ် ဖိအလီၢ်, ပပၢ်ကစၢ်ယွၤပာ်ဝဲလၢဖိအလီၢ်, တကးဒံးဘၣ် ပကိးထီၣ်ဘၣ်ပၢ်ကစၢ်ယွၤအံၤလၢပၢ်အဃိသတးန့ၣ် ပဘၣ်ဘျုးဘၣ်ဖှိၣ်ဒိၣ်မး, အဃိသတးန့ၣ်န့ၣ် ပကဘၣ်စံးဘျုးကစၢ်ယွၤလီၤ. ပသ့ၣ်ညါဘၣ်စ့ၢ်ကီး ကစၢ်ယွၤအတၢ်တ့လီၤတၢ်နီၤ, ကစၢ်ယွၤတ့လီၤဝဲပိာ်ခွါ, ပကွၢ်လီၤ ကစၢ်ယွၤတ့လီၤဝဲပိာ်ခွါဝံၤလံ. မ့ၢ်လၢစုတၢ်ဘၣ်တ့ကျါန့ၣ် မ့ၢ်ပိာ်ခွါဝဲအံၤတ့လီၤဝဲဝံၤလံန့ၣ် လၢပှဲၤလံဘၣ်ဆၣ်န့ၣ်န့ၣ် ကွၢ်ဝဲလီၤ. အသးတမံဘၣ်. အဝဲတ့လီၤကဒီးဝဲန့ၣ်ဝဲလၢပိာ်မုၣ်, တ့လီၤကဒီးလၢပိာ်မုၣ်ဒ်သိး ကတိၤစၢၤမၤစၢၤအီၤဒ်သိးပိာ်ခွါဝဲအံၤအသကိးကအိၣ်, ကအိၣ်ဝဲဒ်သိးသိး, ဒီးကစၢ်ယွၤန့ၣ် ပသ့ၣ်ညါဘၣ်လၢထဲးထီၣ်ဝဲပိာ်ခွါဂုာ်ဃံဝဲအံၤ ဒုးတြီနုာ်ဝဲဒၣ်, တ့ထီၣ်ဝဲဒၣ်ပိာ်မုၣ်ဝဲအံၤဒီးတြီနုာ်ဝဲဒၣ်ကလံၤသါ, ပဘၣ်ကွၢ်တဆီတဆီန့ၣ်, ဒီးကစၢ်ယွၤန့ၣ် အတၢ်တိာ်အိၣ်ဝဲဒၣ်လၢ အတၢ်တ့လီၤဝဲဒၣ်နီၢ်အံၣ်အူစီၤအၤဒၣ်အံၤလီၤ. အတၢ်တိာ်အိၣ်အတၢ်ပညိၣ်အိၣ်အဃိသတးန့ၣ် အဝဲတ့လီၤဝဲဒၣ်လီၤ. အဃိသတးန့ၣ် ကစၢ်ယွၤအတၢ်ဘၣ်တ့အထီကတၢၢ်လၢပဝဲပှၤကညီသ့ၣ်တဖၣ်န့ၣ်န့ၣ် ပကဘၣ်ပာ်လုၢ်ပာ်လီၤကွံာ်ပသး, ပတၢ်အိၣ်မူအိၣ်ဂဲၤ, ပကဘၣ်ဒိကနၣ်ကစၢ်ယွၤအကလုၢ်လီၤ. ပထံၣ်ဘၣ် ခီဖျိလၢပိာ်မုၣ်နီၢ်အံၣ်အူ အဝဲတဒိကနၣ်ဝဲကစၢ်ယွၤအကလုၢ်အဃိသတး, ဒီးအဝဲတၢ်ခွဲးတၢ်ယာ်လၢအဝဲန့ၢ်ဘၣ်ဝဲ အိၣ်ဘၣ်မုာ်မုာ်ခုၣ်လၢဟ့ၣ်ဒ့ၣ်တၢ်သၣ်လီၢ်ဝဲအံၤန့ၣ် တၢ်ခွဲးတၢ်ယာ်ဝဲအံၤန့ၣ် အဝဲတဒိးန့ၢ်ဘၣ်ဝဲလၢၤဘၣ်နီၤ, ဘၣ်ဟးထီၣ်ကွံာ်ဝဲဒၣ်လၢဟ့ၣ်ဒ့ၣ်တၢ်သၣ်အလီၢ်လီၤ. အဃိသတးန့ၣ် ပဝဲကိးဂၤဒဲးန့ၣ် ကစၢ်ယွၤတ့လီၤပှၤ, ပမ့ၢ်တၢ်ဘၣ်တ့အထီကတၢၢ်လီၤ. အဃိသတးန့ၣ်န့ၣ် ပဘၣ် ပက့ၤပဂီၢ်ဒီဂၤညါန့ၣ် ကစၢ်ယွၤပဒုးလီၤ. ကစၢ်ယွၤန့ၣ်တ့လီၤပှၤဒ်သိးအက့ၢ်အဂီၤလီၤန့ၣ် တဲတ့ၢ်ဝဲအသိးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ပာ်လုၢ်ပာ်ပှ့ၤလီၤ ဒ်န့ၣ်အသိးလီၤ. ပအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ပအိၣ်ဒီးပဖီတၢၣ်ဒၣ်ဝဲစ့ၢ်ကီး, ပအိၣ်ဒီးပဖီတၢၣ်လီၤ. ဖိသၣ်တဂၤန့ၣ်လဲၤသံကွၢ်အီၤ, နမ့ၢ်ဒိၣ်ထီၣ်န့ၣ် နကမၤမနုၤလဲၣ်. အကတဲာ်အကစံးဆၢဝဲဒၣ်အကလုာ်ကလုာ်လီၤ. ယအဲၣ်ဒိးကဲထီၣ်သရၣ်မုၣ်, ယအဲၣ်ဒိးကဲထီၣ်ကသံၣ်သရၣ်မုၣ်, တၢ်စံးဆၢသ့ၣ်တဖၣ်ကဟဲထီၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူလၢပဆၢထၢၣ်ဂၢၢ်ကျၢၤလံန့ၣ် ပအိၣ်စ့ၢ်ကီးဒီးပဖီတၢၣ်သ့ၣ်တဖၣ်လီၤ. ပဖီတၢၣ်သ့ၣ်တဖၣ်န့ၣ်န့ၣ် မုၢ်တနံၤန့ၣ် ပကတုၤလၢပဖီတၢၣ်လီၤ. ယဲန့ၣ် လၢညါယဖိသၣ်ခါန့ၣ်န့ၣ် ယသးစဲလၢတၢ်ကယၢကယဲ, ယသးပူၤန့ၣ် ယတဲလီၤယသးဒီးယသကိးမုၣ်တဂၤ ပမ့ၢ်ဒိၣ်ထီၣ်န့ၣ်လီၤ, ပမ့ၢ်ဒိၣ်တုာ်ခိၣ်ကပှဲၤခဲကနံၣ်န့ၣ် ပကအီထီၣ်ကျးအဝဲန့ၣ် အတၢ်သးစဲန့ၣ် တၢ်ဆါတၢ်, ဘၣ်ပတဲလီၤပသးခံဂၤမ့ၢ်နီၤ, အဝဲတဲယၤ ပကအီထီၣ်ဆဲးန့ၣ် နအီထီၣ်အလါပျ့ၤဆဲး, သးန့ၣ်သးကအီထီၣ်ပှၤဆါတၢ်မ့ၢ်နီၤ, ပကအီထီၣ်ဆဲးခါဒ်သိးသိး, ပတဲလီၤပသးလီၤ. ဘၣ်ဆၣ်န့ၣ် ကစၢ်ယွၤဒ်န့ၣ်အတၢ်တိာ်အိၣ်လၢပဖီခိၣ်လီၤ. ယဲယကျဲန့ၣ်န့ၣ် ယတၢ်တိာ်အိၣ်လၢ တၢ်ကယၢကယဲဘၣ်ဆၣ်န့ၣ်န့ၣ် ကစၢ်ယွၤအတၢ်ဃုထၢန့ၣ် လၢယကမၤကစၢ်ယွၤအတၢ်မၤလီၤ. ဒီးယသကိးမုၣ်တဂၤဒုး အဝဲတၢ်မုၢ်လၢ်လၢပှဲၤ, အတၢ်မုၢ်လၢ်လၢပှဲၤဒီး အဝဲအဖီတၢၣ်လၢပှဲၤ အဝဲပာ်လီၤအသးလၢကဆါတၢ်န့ၣ် အဝဲဆါဘၣ်တၢ်, ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ, ပတၢ်ပညိၣ်သ့ၣ်တဖၣ်န့ၣ်န့ၣ် ကစၢ်ယွၤန့ၣ်ဃုထၢထီၣ်ပာ်စၢၤလီၤ. အဒိၣ်အပှဲၤန့ၣ်က့ၤ ပကဘၣ်လဲၤလိၤလိၤလၢပတၢ်ပညိၣ်ပဖီတၢၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပကမၤလိတၢ်ဂ့ၢ်ဖိခံမီတၢတဘီန့ၣ်န့ၣ် မ့ၢ်ဝဲဒၣ် နမ့ၢ်မတၤလဲၣ်, နမ့ၢ်ပှၤတ့သပၢၤနီၤ, နမ့ၢ်သပၢၤနီၤ, နမ့ၢ်ကစၢ်ယွၤအတၢ်တ့သပၢၤလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ကစၢ်ယွၤပာ်ပှၤလၢ ပမ့ၢ်သပၢၤ, အဃိသတးန့ၣ် ကစၢ်ယွၤတ့တ့ၢ်ပှၤလံ, ကစၢ်ယွၤတ့တ့ၢ်ပှၤဒ်သိးပက့ၢ်ပဂီၤသ့ၣ်တဖၣ် ကကဲထီၣ် ဃံဃံလၤလၤအဂီၢ်, ဒီးကကဲထီၣ်တၢ်လုၢ်ဒိၣ်ပှ့ၤဒိၣ်အဂီၢ်, ကကဲဘျုးကဲဖှိၣ်ဝဲအဂီၢ်န့ၣ်န့ၣ် ကစၢ်ယွၤ တ့တ့ၢ်ပှၤလံ. ပဝဲသ့ၣ်တဖၣ်အလီၢ်အိၣ်လၢပကဘၣ်ဒိးသူလီၤပသး, သပၢၤတဖျၢၣ်လၢ ဒ်သိးထံသပၢၤတဖျၢၣ်လၢမ့ၢ်ခုၣ်မ့ၢ်ဂ့ၤန့ၣ်န့ၣ် ပှၤဘၣ်ပှၤသးပှၢ်အဲၣ်အီၤ ပှၤအီမုာ်ပှၤသးခု, အိ ထံသပၢၤတဖျၢၣ်အံၤန့ၣ် ခုၣ်မး ပအီဘဲမး, ထံသပၢၤတဖျၢၣ်လၢအသ့ၣ်ဖးန့ၣ် မတၤမးတလီၤကီဘၣ်. အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ကစၢ်ယွၤတ့တ့ၢ်ပှၤ ပမ့ၢ်သပၢၤလၢအဂ့ၤလံ. အဃိသတးဒီးအကြၢးဝဲဒၣ်လၢ ပကဘၣ်ဟ့ၣ်လီၤပသး, ပကဘၣ်ကဲဘျုးကဲဖှိၣ်လၢပှၤဂၤအဂီၢ်န့ၣ်န့ၣ် လိၣ်ဒၣ်ပကဘၣ်ဒိးသူလီၤပသးလီၤ. ကစၢ်ယွၤန့ၣ် အတ့လီၤပှၤဒ်သိးအက့ၢ်အဂီၤအဃိသတးဒီး ပဝဲသ့ၣ်တဖၣ်န့ၣ် ပဃံလၤကိးဂၤဒဲးလီၤ. ဘၣ်ဆၣ်န့ၣ်န့ၣ် ကစၢ်ယွၤန့ၣ်လီၤလိၢ်လီၤလးမးနီၤ, တ့လီၤပှၤန့ၣ် ပှၤကညီအါမးထံထံအံၤန့ၣ်န့ၣ် တဂၤဒီးတဂၤန့ၣ် တဒ်သိးလိာ်သးဘၣ်. အမဲာ်အသးပှၤတဲလၢအတဃံးဒၣ်လဲာ်န့ၣ်န့ၣ် တဒ်သိးဘၣ်. ဒီးပှၤကညီတဂၤတဂၤန့ၣ် အက့ၢ်အဂီၤတဒ်သိးဘၣ်, တနီၤဖုၣ် တနီၤထီ တနီၤဘီၣ် တနီၤဃဲ ဒီးဒ်ဟီၣ်ခိၣ်ဖိအန့ဆၢၣ်လီၤ. ပက့ၢ်ပဂီၤဒ်လဲၣ်ဒ်လဲၣ် ပှၤတဲပှၤ ဒ်သိးယၤစိာ်လၢညါသိး ယဃဲၤစိာ်ပှၤကညီတဲယၤ ယဃဲၤစိာ်ပှၤကညီသံကွၢ်ယၤ နဃဲၤန့ၣ် မ့ၢ် နယိၤဒါကီဧါ နဘၣ်မနုၤဧါ ပှၤဟးတဲပှၤမ့ၢ်မ့ၢ် နဘီၣ်ထီၣ်ဘၣ်ဒီးလဲၤ ပှၤတဲအံၤ နဘီၣ်ထီၣ်ပသ့အီၤ. အန့ၣ်ပှၤကညီအန့ဆၢၣ်လီၤမ့ၢ်နီၤ, ပှၤကညီအန့ဆၢၣ်လီၤ. ဘၣ်ဆၣ်န့ၣ် ယွၤအတၢ်ဘၣ်တ့န့ၣ် အလုၢ်အပှ့ၤအိၣ်ဝဲဒၣ်ခဲလၢာ်လီၤ. အဃိသတးန့ၣ်န့ၣ် ကြၢးလၢပကဘၣ်ပာ်လုၢ်ပာ်ပှ့ၤအီၤတကးဒံးဘၣ် ပကဘၣ်ဒိးသူအီၤလၢအလီၢ်လီၤ. ဒ်သိးယတဲဝဲလၢပဝဲသ့ၣ်တဖၣ် ပမ့ၢ်ပှၤ ပမ့ၢ်ဝဲဒၣ်ယွၤအတၢ်ဘၣ်တ့, ပမ့ၢ်ဝဲဒၣ်ပှၤခရံာ်ဖိ, မူဒါအိၣ်ဝဲဒၣ်လၢပစုပူၤ, မူဒါအိၣ်လၢပစုပူၤ ပကဘၣ်ဟ့ၣ်ခီဟ့ၣ်နီၤလီၤပှၤဂၤလၢ တၢ်လၢပသ့ၣ်ညါနၢ်ပၢၢ်အဂ့ၢ်, ကစၢ်ယွၤအဂ့ၢ်, ကစၢ်ခရံာ်အဂ့ၢ်. ပမ့ၢ်ခရံာ်ဖိတဂၤ ပမ့ၢ်တသ့ၣ်ညါခရံာ်ဖိအဂ့ၢ်န့ၣ် အခီပညီတအိၣ်နီတမံၤဘၣ်. ပကဘၣ်ဒိးသူလီၤပသးအဂ့ၤကတၢၢ်လီၤ. တမ့ၢ်လၢပလဲၤတဲလီၤ, ပှၤတဂၤအံၤကကဲထီၣ် ကသ့ၣ်ညါခရံာ်အီၤန့ၣ် ပလဲၤတဲဝံၤက့ၤဝံၤက့ၤတမ့ၢ်ဘၣ်. ခီဖျိလၢပဟူးပဂဲၤ ပတၢ်အိၣ်မူ ပသကဲးပဝးဆၢထၢၣ်ဆ့ၣ်နီၤန့ၣ်န့ၣ် အဝဲထံၣ်သ့ၣ်ညါဝဲကလီ. အဃိသတးန့ၣ်န့ၣ် ပကဘၣ်အိၣ်မူအဂ့ၤကတၢၢ်လီၤ. ပကဘၣ်အိၣ်မူကဲဘျုးကဲဖှိၣ်အဂ့ၤကတၢၢ်, မ့ၢ်ယသ့ၣ်နီၣ်လၢအပူၤကွံာ် ကဘၣ်ဖဲ 2018 ဖဲန့ၣ်မ့ၢ်နီၤ, 2018 ဖဲန့ၣ်န့ၣ် ယဖိမုၣ် ယအိၣ်ယဖိမုၣ်ဒိၣ်န့ၣ် အိၣ်တနံၣ်ဘျဲၣ်ဘူးဒီး 2 နံၣ်, ဖဲန့ၣ်န့ၣ် ယအိၣ်ထီၣ်ဂၤဒီးယဖိမုၣ်အဆ့ၣ်မ့ၢ်နီၤ, ယဒၢဆၢကတီၢ်န့ၣ်န့ၣ် ဖဲန့ၣ် ဘၣ် 2018 လီၤ. ဖဲန့ၣ်န့ၣ် အဒ့ဖိတဂၤန့ၣ်န့ၣ်မ့ၢ်နီၤ အဝဲဆဲးကျိးယၤလၢ phone ဒ်သိးလၢ line ဖီခိၣ်, ယမ့ၢ်ဘၣ်တဲအဒ့ဖိဝဲန့ၣ်န့ၣ် ယတထံၣ်ဘူးအီၤလၢတၢ်ချၢလီၤတံၢ်ဘၣ်. အဝဲဟဲကတိၤတၢ်ဒီးယၤ ဝဲတဲသးသ့ၣ်ညါယၤ သးသ့ၣ်ညါယမိၢ်ယပၢ်စ့ၢ်ကီး ပကတိၤသကိးတၢ်ဘီန့ၣ် အိၣ်ဘီန့ၣ် အဝဲဃ့ယၤတၢ်မၤစၢၤတခါ အဃ့ယၤတၢ်မၤစၢၤတခါန့ၣ်န့ၣ် ဖဲန့ၣ်ဆၢကတီၢ်နီၤ ယဒၢကလီဘီဒုန့ၣ် ယတၢ်အိၣ်မူပူၤန့ၣ်မ့ၢ်နီၤ ဘၣ်ဃး ပပာ်အဲၣ်တီ ပပာ်အဲၣ်တီဘူးနီၤ ပပာ်အဲၣ်တီဘူးဒီး ယပာ်အဲၣ်တီဒီးယဖိမုၣ်ပၢ်န့ၣ် မ့ၢ်တဲ ပပာ်အဲၣ်တီ 5 နံၣ်အတီၢ်ပူၤန့ၣ်မ့ၢ်နီၤ ဘၣ်ဃးလၢပှၤမၤ surprise ယၤတၢ်မနုၤဧါန့ၣ် ပတမၤဘူးနီတဘျီဘၣ် ပတမၤဘူးလီၤပသးဘၣ်နီၤ ပတထံၣ်ဘူးကလီဘၣ် ပထံၣ်လီၤလၢ line ဖီခိၣ်လီၤ. ဖဲန့ၣ်ဆၢကတီၢ်အဒ့ဖိရၣ်န့ၣ် ကတိၤကတိၤတၢ်ဒီးယၤဘီန့ၣ် အဝဲတဲဝဲဒၣ်ဒီး အနီၢ်ဒီး သးဃ့နၤတၢ်မၤစၢၤတခါဒီး သးအဲၣ်ဒိးမၤသးတၢ်အဲၣ်တီ surprise ဘၣ်နီၤ သးတၢ်အဲၣ်တီ surprise လီၤ. ယတဲနမၤဒ်လဲၣ် ယမၤတဘၣ်ဘၣ်. အဝဲတဲဧါဒီး မၢလီၤန့ၢ်သး cake ဖိတဖျၢၣ်ဒီး cake ဝဲန့ၣ်န့ၣ် မၤန့ၢ်သးဒီးသးတၢ်အဲၣ်တီအဂီၢ် တကးဒံးဘၣ် ဖီ ပန်းစည်း မ့ၢ်နီၤ မၤန့ၢ်သးလၢတိၢ်ဒီး ဘၣ်သးကလွဲလီၤန့ၢ်နၤတိၢ်. ယတဲ မ့မ့ၢ်ဘၣ်တဲတီတီန့ၣ်ဖဲန့ၣ် ဆၢကတီၢ်န့ၣ် တၢ်ဝဲန့ၣ်ယတနၢ်ပၢၢ်ဘၣ် ယမၤတဘၣ်ဘၣ်. ဘၣ်ယဘၣ်ဟးလူၤစုံစမ်း ပသ့ၣ်နီၣ်ပှၤမၤဖဲလဲၣ်ဖဲလဲၣ်ဘၣ်နီၤ အဝဲတဲသးကဆှၢလီၤန့ၢ်ယၤတိၢ် ဝဲကွဲန့ၢ်သး သရၣ်သၢဂၤ ဒ်သိးကလဲၤဘါတၢ်တၢ်အံၤမ့ၢ် ယကဘၣ်တဲသရၣ်ဒ်လဲၣ် သရၣ်လၢယကွဲန့ၣ် ယကဘၣ်တဲဒ်လဲၣ်န့ၣ် ယဆိကမိၣ်လီၤ. ဘၣ်ယတဲပျးယမိၢ်ယပၢ် ယတဲပျးယမိၢ်ယပၢ်ဘၣ်န့ၣ်န့ၣ် ဖဲန့ၣ် ယမိၢ်န့ၣ် ကွဲန့ၢ်ယၤသရၣ်ဒိၣ်ခံဂၤမ့ၢ်နီၤ သရၣ်ဒိၣ်ခံဂၤ သရၣ်တခါန့ၣ် သရၣ်ဒိၣ်ခံဂၤဘၣ်န့ၣ်န့ၣ် ဒီးယမိၢ် ဘၣ် ယကျဲၤန့ၢ်အီၤမ့ၢ်နီၤ ဒီးတၢ်အီၣ်တၢ်အီမနုၤမနုၤဒီးကွဲဝဲဒၣ်တံၤသကိး ဒီးယသးခုစၢၤအီၤမ့ၢ်နီၤ ယသးခုစၢၤဘၣ်မနုၤန့ၣ် အဝဲတဲ သးတၢ်အဲၣ်တီန့ၣ် သးအဲၣ်ပသ့ၣ်လီၤဘၣ်န့ၣ် အဝဲဃ့ယၤတၢ်မၤစၢၤစ့ၢ်ကီးဖဲန့ၣ် ယၤန့ၣ်လၢယဒၢပူၤတလူၤန့ၣ် ယဟးဝ့ၤဝီၤလီၤ. အဝဲသူၣ်ပိၢ်သးဝးတတဲဘၣ် ယနီၢ်ကစၢ် ယသးကနီၣ်ပသံလၢယၤ ယအိၣ်လၢယၤန့ၣ် ယသးကနီၣ်ပသံလီၤနီၤ. တၢ်ဆၢကတီၢ်န့ၣ် ဘူးထီၣ်လံၤလံၤ ယသးကနီၣ်လံၤလံၤ အနီၢ်နီၢ်န့ၣ် တဘၣ်ဃးယၤတၢ်နီတမံၤဘၣ် ယဘၣ်လဲၤဟ့ၣ်လီၤ ဘၣ်ဆၣ်န့ၣ် ယသးကနီၣ်ပသံ ဒီးယသးခုစၢၤအီၤဘၣ်နီၤ ပထံၣ်ဘၣ် အီ အဲၣ်လီၤကွံလီၤအသးစ့ၢ် ယသးခုစၢၤစ့ၢ် ယမၤစၢၤအီၤ ယမၤစၢၤအီၤ တၢ်ဆၢကတီၢ်ဘၣ်စ့ၢ်ကီးဘၣ် ယသူၣ်ပိၢ်သးဝး ယလဲၤတုၤလၢဟံၣ် ယပာ်လီၤတၢ်အီၣ်တၢ်အီဘၣ် ခဲအံၤအိၣ်တၢ်အိၣ်ဘၣ်ဒုး အမၢဂၤယဒိးန့ၢ်အီၤတၢ်ဂီၤ မ့ၢ်ယဒိး video ယတၢ်မၤအါတဂၤလီၤ. ဒီးယမၤလီၤ ယမၤဘၣ် ယသးခုဘၣ်နီၤ ယသးခုစၢၤလၢအဝဲနာ်က့ အသးခုစၢၤ ယသးခု ဒီးဖဲန့ၣ်န့ၣ် ဝံၤဖဲန့ၣ်နီၤ ဝံၤဒီးယတပာ်သူၣ်ပာ်သးဘၣ် အန့ၣ် 2019 ဘၣ် ယဖိမုၣ်ဆံးအိၣ် ယဖိမုၣ်ဆံးအိၣ်န့ၣ် ဖဲန့ၣ်ဖိသၣ် ယခွါမုၣ်ဖိတဂၤဟဲအိၣ်ဒီးယၤ ဒီးပကတိၤသကိးတၢ်ဘၣ်ဒုး အဝဲဘၣ်ပတၢ်ကတိၤန့ၣ် လဲၤဘျါကၤသးဒီးတၢ်ပိာ်မုၣ်ဖိ ဖိသၣ်မုၣ်န့ၣ်အဂ့ၢ် ဘၣ်အဝဲဘၣ်ဒုးန့ၣ် ယတဲဘၣ်အီၤမ့ၢ်နီၤ အဝဲန့ၣ် အဲၣ်လီၤကွံလီၤသး အဲၣ်လီၤသးတအါလီၤလိာ်န့ၣ်မ့ၢ်နီၤ မၤအါကၢ်စ့ဧါဘၣ်နီၤ အဝဲမၤန့ၢ်ဝဲ surprise အိၣ်တၢ်အိၣ်တၢ်မနုၤမနုၤ ဒီးပတဲဝံၤစိာ်ဝံၤလီၤ ပတပာ်ပသးနီတမံၤဘၣ် ယဲလၢယသးပ့ၤနီၣ် ယတပာ်ယသးနီတမံၤ ဝံၤဒီးဝံၤလီၤ ဒီးအပူၤကွံာ်ဖဲမဟါတလါလီၤလီၤမ့ၢ်နီၤ မဟါတလါလီၤန့ၣ် ဒီးယဖိမုၣ်အဆံးမးန့ၣ် အိၣ်လံ 4 နံၣ်လံန့ၣ် တၢ်ဂ့ၢ်ဝဲန့ၣ်န့ၣ် 4 နံၣ်ဒီး 5 နံၣ်လံ စီၤယတပာ်ယသးအိၣ်ဘၣ်န့ၣ်န့ၣ် ယပုၢ်ပိာ်မုၣ်န့ၣ် ဆှၢန့ၢ်ယၤလံာ်တခါ ယထံၣ်လံာ်တခါန့ၣ်န့ၣ် မ့ၢ်လၢအဒ့ဖိတဂၤန့ၣ် ကွဲးတဲဝဲဒၣ် ကွဲးတဲဝဲဒၣ်အသကိးမ့ၢ်နီၤ အတဲဝဲဒၣ်ယၤ တဲဝဲဒၣ်ဒီး အနီၢ်ဝဲန့ၣ်မ့ၢ်ဒီး မ့ၢ်လၢပှၤမၤတၢ်သးခုကစီၣ်န့ၣ်ဒီး တအိၣ်လၢအလီၢ်ဘၣ်ဒီး ဟးတဲအီၣ်ပှၤဂ့ၢ်ဒီး အတဲနီၤ ဟးတဲအီၣ်ပှၤဂ့ၢ်ဒီး ဘၣ်ဒ်န့ၣ်န့ၣ် အန့ၣ် ဘၣ်လဲၣ် အမှုတော်ဆောင်ဖြစ်ပြီးတော့တဲ့ စိတ်ဓာတ်က ဘာဖြစ်လို့ အဲ့လောက် ယုတ်ညံ့လဲတဲ့ အံၤ အမှုတော်ဆောင် ပာ်ဝဲန့ၣ် ပာ်ခဲလၢာ်ဝဲဒုး ယပူၤန့ၣ် တဲတၢ်တၢ်ဖှီၣ်ဒီးကလီ အမှုတော်ဆောင် ဆိုတော့ မ့ၢ်နီၤ ဘၣ်ဃးလၢပှၤမၤတၢ်သးခုကစီၣ်ကိးဂၤဒဲး တၢ်တခါ ယဒီကနဲမ့ၢ်တၢ်မနုၤဂၤလဲၣ် ယတဲဘၣ်ဂၤတၢ်မနုၤလဲၣ် ဒီးယတသ့ၣ်ညါဘၣ် လၢခံဘီန့ၣ် ယဃုထံၣ်သ့ၣ်ညါလီၤ ယသးတမံဘၣ် ယထံၣ်ဘၣ်လံာ်တက့ၢ်အံၤဘီန့ၣ် ယသးန့ၣ် ယမံတဲတန့ၢ်ဘၣ် ယဃ့ဘါထုကဖၣ်လီၤ မ့ၢ်ယတဲဘၣ်တၢ်မနုၤလဲၣ် ယဘီလၢခံဘီန့ၣ်န့ၣ် က့ၤဆဲးစးက့ၤယသးလၢတၢ်ဂ့ၢ်လၢ 2018-19 အဂ့ၢ်ဝဲန့ၣ် ယလဲၤတဲဘၣ်ဝဲဒၣ် ယတခွါမုၣ်ဖိဝဲန့ၣ်ဒီး အတၢ်က့ၤတဲဘၣ်က့ၤအီၤလၢခဲအံၤဘီ အဝဲန့ၣ် ကဲထီၣ်က့ၤသး အသးဒိၣ်ယၤ ဘၣ်မနုၤန့ၣ် အဝဲသ့ၣ်အီၤန့ၣ် လီၤဖး ယတသ့ၣ်ညါကလီၤဘၣ် လီၤဖးက့ၤဆံးလဲၣ်လၢယတသ့ၣ်ညါဘၣ် ယအဲၣ်ဒိးတဲမ့ၢ်နီၤ ဝဲအဝဲသးဒိၣ်ယၤဒ်န့ၣ်ဝဲ ယဲလၢယမၤတဘၣ်ဝဲလၢခံ ယက့ၤဖံးဆ့ဝဲ အဝဲန့ၣ်တဲလီၤယၤလီၤ ဒီးနမ့ၢ်တဲဝဲဒၣ် ဒီးနလဲၤတဲပျးဘၣ်မနုၤလဲၣ်ဒီး အံၤ ဒီးဖးယံာ်လံမ့ၢ် ဖဲန့ၣ်ဂၤနအဲၣ်လီၤနသးဒီးနသးခုဒီးပသးခုစၢၤနၤဝဲနီၤ ယတဲ ဝဲအဝဲန့ၣ်န့ၣ် အသးဒိၣ်ယၤဝဲဒ်န့ၣ် ယတဲအီၤမ့ၢ် ဒီးယဃ့ဝံသးစူၤနၤလီၤ လၢညါယတဲဘၣ်အဃိသတး ယမ့ၢ်တမၤန့ၢ်နၤ surprise ကဒီးဝံၤကလီလၢယတဲအီၤ အဝဲန့ၣ် တဘျီတခီၣ်ပအဲၣ်ဒိးမၤဂ့ၤတၢ်မ့ၢ်နီၤ ပဆိကမိၣ်လၢအီၤကဂ့ၤလီၤ ကကဲဘျုးလၢအဂီၢ်လီၤ အဝဲန့ၣ်အတၢ်မိၣ်န့ၢ်သးလီၤဒ်န့ၣ်စ့ၢ် ပမၤစၢၤအီၤ ဘၣ်ဆၣ်န့ၣ် ကဲထီၣ်က့ၤတၢ် တမုာ်တလၤလၢပဂီၢ်ဒ်န့ၣ်မ့ၢ်နီၤ ပသးတမုာ်ဘၣ် အဃိသတးန့ၣ် တဘျီတခီၣ်န့ၣ် ပတၢ်အိၣ်မူအိၣ်ဂဲၤစ့ၢ်ကီး ပတိာ်ပာ်လၢပကမၤဂ့ၤတၢ်လီၤ ဘၣ်ဆၣ်န့ၣ် ကဲထီၣ်ဝဲဒၣ် တၢ်တမုာ်တလၤလၢပဂီၢ်ဒ်န့ၣ်သ့ အဃိသတးန့ၣ်န့ၣ် ပဘၣ်ကွၢ်က့ၤလၢကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်မၤဂ့ၤပသ့ၣ်ပှၤသ့ၣ်တဖၣ်န့ၣ်န့ၣ်မ့ၢ်နီၤ အတၢ်ကမၣ်တအိၣ်နီတဘီဘၣ် ပဝဲသ့ၣ်တဖၣ်ဒီးမး ပတဟ့ၣ်ဆၢအီၤတၢ်နီတမံၤဘၣ်ဒီးမးန့ၣ်န့ၣ် တဘျီတခီၣ်လၢပက့ၤပာ်ကမၣ်က့ၤကစၢ်ခရံာ် ကစၢ်ယွၤလၢပဘါအီၤတဂၤန့ၣ် ပက့ၤပာ်ကမၣ်က့ၤအီၤ အဃိသတးန့ၣ်န့ၣ် ပကဟ့ၣ်ဆၢက့ၤယွၤတၢ်အဂ့ၤကတၢၢ်န့ၣ် ဒ်လဲၣ်န့ၣ်န့ၣ် ပကဘၣ်ဆိကမိၣ်ထံဆးလီၤက့ၤပသးလီၤမ့ၢ်နီၤ ပမ့ၢ်ဘၣ်ကွၢ်န့ၣ် တၢ်လၢပှၤတရူးဖိသ့ၣ်တဖၣ်န့ၣ် ပထံၣ်ဘၣ် ပမ့ၢ်ကွၢ်တရူးကါအီၣ်တၢ်အိၣ်န့ၣ် အဝဲသ့ၣ်အတၢ်ကယၢကယဲန့ၣ် ပထံၣ်ဘၣ် အဝဲသ့ၣ်မၤဝဲဒၣ် ဖီကိး ပၢအိဖီကိးသ့ၣ်တဖၣ် ဒီးထံသပၢၤသ့ၣ်တဖၣ် ကွံာ်အိသ့ၣ်တဖၣ်န့ၣ် ပထံၣ်ဘၣ်နီၤ ပထံၣ်ဘၣ်န့ၣ် ဃံဃံလၤလၤ အဝဲသ့ၣ်ပာ်လုၢ်ပာ်ပှ့ၤဝဲနီၤ အဝဲသ့ၣ်ဘၣ်မနုၤပာ်လုၢ်ပာ်ပှ့ၤဝဲဒၣ် ကွံာ်အိ ကွံာ်ပၢအိသ့ၣ်တဖၣ်လဲၣ်န့ၣ် တဘျီန့ၣ်န့ၣ် တရူးအစီၤပၤန့ၣ်န့ၣ် အဝဲအဲၣ်ဒိးဟ့ၣ်ဝဲဒၣ်အမါ အဝဲအဲၣ်ဒိးဟ့ၣ်ဝဲဒၣ်အမါလၢဖီကိး အဝါဆှံ ဝါဆှံဆှံတဖျၢၣ် အဝါဆှံတုၤဒၣ်လဲာ်လၢန့ၣ် တဘၣ်သ့ၣ်ဖးဘၣ် ကဘၣ်ဂ့ၤဝဲ ကဘၣ်ခၢဝဲန့ၣ် အဲၣ်ဒိးဟ့ၣ်ဝဲဒၣ်အမါအနံၤအိၣ်ဖျဲၣ် တၢ်ပနီၣ်လီၤ. ဖဲန့ၣ်န့ၣ် အဝဲလဲၤဝဲဒၣ်လၢပှၤတ့သပၢၤမ့ၢ်နီၤ ပှၤတ့သပၢၤအိၣ်ဝဲန့ၣ် လဲၤသံကွၢ် လဲၤတဲဝဲဒၣ်နီၤ တ့န့ၢ်ယၤ သပၢၤ တ့န့ၢ်ယၤမ့ၢ်နီၤ ဖီကိးလၢအဃံလၤအဝါဆှံတကးဒံးဘၣ် ကဘၣ်ကျၢၤဝဲတဘၣ်သ့ၣ်ဖးဘၣ်မ့ၢ်နီၤ တဘၣ်သ့ၣ်ဖးဘၣ်မ့ၢ်နီၤ တ့န့ၢ်ယၤ ဖဲန့ၣ်န့ၣ် အဝဲလဲၤဝဲဒၣ်လၢပှၤတ့သပၢၤအိၣ်န့ၣ် လဲၤတဲဝဲလီၤ. ဖဲန့ၣ်န့ၣ် ပှၤတ့သပၢၤတဂၤန့ၣ်န့ၣ် အဝဲဒ်စီၤပၤဟဲဟ့ၣ်အီၤမူဒါအသိးန့ၣ် အဝဲတ့ဝဲဒၣ်သပၢၤ အဝဲတ့ဝဲသပၢၤလီၤ တ့ဝဲတ့ဝဲမၤဝဲဝါဘၣ်ဆၣ်န့ၣ် ကွၢ်ဝဲဒၣ်တဆှံဘၣ် တ့လီၤကွၢ်ဝဲအတၢ်သ့ၣ်ဖး မၤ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 ဝဲလၢခံန့ၣ်မ့ၢ်နီၤ ဃူကျဲလၢသပၢၤလၢတသ့ၣ်ဖးအဂီၢ်န့ၣ် ကဘၣ်မၤဝဲဒ်လဲၣ်န့ၣ် ဃူဝဲတဘၣ်ဘၣ်လၢခံကတၢၢ်န့ၣ်န့ၣ် အဝဲ ပာ်လီၤအသးလၢ န့ၣ်မ့ၢ်နီၤ ပာ်လီၤအသးလၢကဟ့ၣ်လီၤကွံာ်အသးသမူ လၢအတၢ်ဖံးတၢ်မၤဝဲအံၤ ကဂ့ၤဝဲအဖီခိၣ်အဂီၢ်န့ၣ် ကဟ့ၣ်လီၤဝဲအသးသမူလီၤ. ဖဲန့ၣ်န့ၣ် အဝဲတဲတုၤဝဲအပျဲၢ်သ့ၣ်တဖၣ် ယမ့ၢ်သံန့ၣ် လဲၤကူၣ်ထီၣ်ယၤ ဒီးယဃံသ့ၣ်တဖၣ်န့ၣ် ထူးကွံာ်အီၤ ကူၣ်ယဃံသ့ၣ်တဖၣ်န့ၣ်န့ၣ် ဘီန့ၣ်န့ၣ် မၤဖီကိးလၢယဃံဝဲအံၤမ့ၢ်နီၤ မၤဖီကိးဝါဆှံလၢယဃံဝဲအံၤ ဒီးလဲၤဟ့ၣ်န့ၢ်ယၤစီၤပၤဒီး အဝဲ ဟ့ၣ်တုၤဒၣ်လဲာ်လၢဟ့ၣ်လီၤအသးသမူဒီးတဲတုၤဝဲအပျဲၢ် ဒီးဒ်အဝဲတဲဝဲအသိးန့ၣ် အပျဲၢ်သ့ၣ်တဖၣ်မၤဝဲမ့ၢ်နီၤ အပျဲၢ်သ့ၣ်တဖၣ်န့ၣ် တုၤလၢ အသရၣ်အိၣ်သံဘီန့ၣ်န့ၣ် အဝဲ ဟံးတ့ၢ်ဝဲဒၣ်အဃံသ့ၣ်တဖၣ် ဒ်အသရၣ်မၤလိာ်အသိး မၤဝဲဖီကိး ဃံဃံဖိဂ့ၤဂ့ၤဖိ ဝါဆှံဖိလၢတၢ်အဃံဝဲအံၤမ့ၢ်နီၤ တၢ်အဃံဝဲအံၤမၤဝဲဂ့ၤဂ့ၤဖိဖဲန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် ဒ်စီၤပၤမုၢ်လၢ်ဝဲအသိးန့ၣ်န့ၣ် ဒိးန့ၢ်ဘၣ်ဝဲဒၣ်ဖီကိးဝဲအံၤ ဒီး ဖီကိးဝဲအံၤကန့ၢ်အဂီၢ်န့ၣ်န့ၣ်မ့ၢ်နီၤ ပှၤလၢအတ့သပၢၤတဂၤအံၤန့ၣ် ဘၣ်ဟ့ၣ်လီၤဝဲဒၣ်အသးသမူ အဃိသတးစီၤပၤဝဲန့ၣ် အသးတမုာ်စ့ၢ်ကီးဘၣ်မ့ၢ်နီၤ ဒီးအသးတမုာ်စ့ၢ်ကီးဘၣ် ခီဖျိလၢပှၤတဂၤအံၤ လၢသးတၢ်အဲၣ်ဒိးအဃိသတးန့ၣ် ဟ့ၣ်လီၤကွံာ်အသးသမူမၤန့ၢ်သးအဂ့ၤကတၢၢ်လီၤ. မ့ၢ်ပှၤတ့သပၢၤ မ့ၢ်ပှၤတ့တၢ်လၢအဂ့ၤကတၢၢ်တဂၤလၢ အဟ့ၣ်လီၤအသးသမူလီၤ. ဖဲန့ၣ်န့ၣ် စီၤပၤန့ၣ်သ့ၣ်ညါဝံၤဒီးန့ၣ် အဝဲမၤလၤကပီၤဝဲဒၣ် ဒီးကိးဝဲဒၣ်ဖီကိးဝဲလၢ ကွံာ်ပၢအိၣ်ဝဲဒၣ်န့ၣ် ကိးဝဲဒၣ်လၢ တရူးကီၢ်အဃံမ့ၢ်နီၤ တရုတ်ပြည်အရိုး အဃိသတးန့ၣ်န့ၣ် ပထံၣ်ဘၣ် ပှၤတ့သပၢၤဝဲအံၤန့ၣ် သပၢၤလၢကဂ့ၤဝဲအဂီၢ် ကကျၢၤဝဲအဂီၢ်န့ၣ် ဟ့ၣ်လီၤဝဲအသးသမူအသိး ကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် ပထိၣ်သတြီၤတန့ၢ်နီတစဲးဘၣ်. အလုၢ်အပှ့ၤအိၣ်ထဲထဲလဲၣ်န့ၣ်န့ၣ် ပကဘၣ်သ့ၣ်ညါက့ၤလီၤ. ပဘၣ်ပလၢၢ်က့ၤထံထံဆးဆးလီၤ. ပဘၣ် ဟ့ၣ်ဆၢက့ၤကစၢ်လၢတၢ်အဂ့ၤကတၢၢ်, ဒ်သိးပကကဲဘျုးကဲဖှိၣ်လၢ ပကမ့ၢ်သပၢၤလၢအဂ့ၤကတၢၢ်အဂီၢ်န့ၣ်န့ၣ် အကါဒိၣ်ဝဲဒၣ်န့ၣ်လီၤ. အဃိသတးဒီးပကဘၣ်မၤဂ့ၤထီၣ်က့ၤပတၢ်အိၣ်မူလီၤ. ပမ့ၢ်ကွၢ်လၢမးသဲအဆၢဒိၣ် 16 အဆၢဖိ 24 န့ၣ်န့ၣ် တဲဝဲဒၣ်လီၤ. ပှၤမ့ၢ်မိၢ်ပိာ်အသးလၢယခံတဂၤဂၤဒီး မ်အညိကွံာ်အသးဒၣ်ဝဲ, ဒီးဟံးန့ၢ်ထူၣ်စုညါဒီးပိာ်ယခံန့ၣ်လီၤ. အဃိသတးန့ၣ်န့ၣ် လံာ်စီဆှံတဆၢအံၤတဲဝဲဒၣ် တမ့ၢ်ထဲပှၤမၤတၢ်သးခုကစီၣ်ဘၣ်. ပဝဲကိးဒံနီၢ်ဂၤဒဲး ပကဲထီၣ်ပှၤခရံာ်ဖိအံၤန့ၣ် ပကြၢးမၤတၢ်သးခုကစီၣ်ကိးဂၤဒဲးလီၤ. မူဒါအိၣ်လၢပစုပူၤကိးဂၤဒဲးလီၤ. အဃိသတးန့ၣ်န့ၣ် ပကဘၣ်မၤအဂ့ၤကတၢၢ်လီၤ. မူဒါအိၣ်လၢပစုပူၤကိးဂၤဒဲးအသိးန့ၣ် ပကဘၣ်မၤအဂ့ၤကတၢၢ် ဒီးပကဘၣ်ပိာ်ကစၢ်ခရံာ်အခံ, ဒ်ကစၢ်ခရံာ်အပျဲၢ်သ့ၣ်တဖၣ်န့ၣ်န့ၣ် ပာ်တ့ၢ်ကွံာ်အတၢ်ဖံးတၢ်မၤ ပိာ်ကစၢ်ခရံာ်အခံအသိးန့ၣ် ပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ အလီၢ်အိၣ်လၢပကဘၣ်ပိာ်ကစၢ်ခရံာ်အခံ, ဒီးပဘၣ်သုတကွၢ်တၢ်လၢလီၢ်ခံတဂၤန့ၣ် တၢ်အရ့ဒိၣ်န့ၣ်လီၤ. တဘျီန့ၣ်ဒီး ပှၤသ့စဲအ့ၣ် ပှၤသ့လံာ်စီဆှံ ပှၤကူၣ်ဘၣ်ကူၣ်သ့တဂၤမ့ၢ်နီၤ, အဝဲ တၢ်ကလဲၤတၢ်လီၢ်တတီၤန့ၣ်န့ၣ် ကဘၣ်လဲၤဒိးဝဲဒၣ်ချံဒီး အဝဲကဘၣ်လဲၤဒိးဝဲဒၣ်ချံဘီန့ၣ်န့ၣ် ဖဲန့ၣ်န့ၣ် အဝဲဒိးထီၣ်ဝဲဒၣ်ချံ, ဒီးပှၤလၢအနီၢ်ချံတဂၤန့ၣ် နီၣ်ထီၣ်ချံမ့ၢ်နီၤ, ဝၤထီၣ်ချံလီၤ. ဝၤထီၣ်ချံဖဲန့ၣ်အဆၢကတီၢ်န့ၣ်န့ၣ်ဒီး ပှၤတဂၤန့ၣ် အဝဲသံကွၢ်ဝဲဒၣ်ဒီး မ့ၢ်နနၢ်ပၢၢ်ဘၣ်ဃးဒီးဟီၣ်ခိၣ်အတၢ်ကူၣ်ဘၣ်ကူၣ်သ့တမံၤမံၤဧါဒီး သံကွၢ်ဝဲဒၣ် ပှၤဝၤချံဝဲန့ၣ်, မ့ၢ်နနၢ်ပၢၢ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့တမံၤမံၤဧါ. ဖဲန့ၣ်န့ၣ် ပှၤဝၤချံန့ၣ်တဲအီၤ ယတနၢ်ပၢၢ်ဘၣ်. ဘၣ်အဝဲတဲဆၢက့ၤဝဲဒၣ် ပှၤဝၤချံန့ၣ်ဒ်လဲၣ်, နမ့ၢ်တနၢ်ပၢၢ်ဘၣ်ဒ်န့ၣ်ဒီး လၢဟီၣ်ခိၣ်အံၤန့ၣ် မ့ၢ်နီၤ, လၢဟီၣ်ခိၣ်အံၤန့ၣ်န့ၣ် နမ့ၢ်တနၢ်ပၢၢ်အဃိသတးန့ၣ်န့ၣ်ဒီး နသးသမူလီၤမၢ်ကွံာ်လံ, လွံၢ်ပူတပူလံဒီး အတဲဝဲ, လွံၢ်ပူတပူလံ. ဖဲန့ၣ်ဘၣ်အိၣ်ဘၣ်န့ၣ် က့ၤသံကွၢ်ကဒါက့ၤဝဲ, ဒီးဘၣ်ဃးဒီးမူခိၣ်မူလိာ်ဒီးဟီၣ်ခိၣ်အတၢ်ဘၣ်ထွဲစဲအ့ၣ်အီၤန့ၣ် နနၢ်ပၢၢ်ဧါဒီးနီၤ, မူခိၣ်မူလိာ်ဟီၣ်ခိၣ်အတၢ်ဘၣ်ထွဲစဲအ့ၣ်အီၤ နနၢ်ပၢၢ်ဧါ, သံကွၢ်ကဒီးဖဲန့ၣ်န့ၣ်ဒီး ပှၤဝၤချံဖိန့ၣ်တဲ ယတနၢ်ပၢၢ်ဘၣ်နီၤ. ဘၣ်အဝဲတဲကဒီးဝဲ နမ့ၢ်တနၢ်ပၢၢ်ဒ်န့ၣ်န့ၣ် နအိၣ်မူ နသးသမူန့ၣ် လီၤမၢ်ကွံာ်လံ, လွံၢ်ပူတပူလံဒီး တဲဂၤဝဲဒ်န့ၣ်မ့ၢ်နီၤ. ဒီးပမ့ၢ်ဘၣ်တဲန့ၣ် ပှၤဝၤချံဝဲန့ၣ် ဝၤချံဝၤချံဒီး ပမ့ၢ်ဘၣ်တဲလၢပူၤန့ၣ် ချံန့ၣ်လီၤတကျၢၤကွံာ်လီၤ. လီၤတကျၢၤကွံာ်ဝဲန့ၣ်န့ၣ် မ့ၢ်ကသရၣ်တဂၤန့ၣ်လီၤတဲာ်ဝဲန့ၣ် ဖဲန့ၣ်န့ၣ် ပှၤဝၤချံဖိန့ၣ်သံကွၢ်သရၣ်ဒီး နပိာ်ထံသ့ဧါ. ဖဲန့ၣ်န့ၣ်သရၣ်တၢ်တဲအီၤလၢ ယပိာ်ထံတဘၣ်ဘၣ်. နပိာ်ထံမ့ၢ်တသ့ဒ်န့ၣ်န့ၣ် နသးသမူဒုလီၤမၢ်ကွံာ်လၢာ်လံ, ခဲလၢာ်ခဲဆ့လံမ့ၢ်နီၤ. ဒီးသရၣ်ဝဲန့ၣ်မ့ၢ်ဘၣ်တဲမ့ၢ်နီၤ ခီဖျိလၢပိာ်ထံတသ့အဃိန့ၣ် လီၤအုးသံထံလီၤ. အဃိသတးန့ၣ်န့ၣ် ကစၢ်ယွၤဟ့ၣ်ပှၤတၢ်လၢ်န့ၣ် တဂၤတမံၤတဂၤတမျိုးလီၤ. အရ့ဒိၣ်လၢပကဘၣ်ဟ့ၣ်ဆၢက့ၤကစၢ်လၢတၢ်အဂ့ၤကတၢၢ်လီၤ. တၢ်လၢတဂ့ၤန့ၣ် ပဝဲသ့ၣ်တဖၣ်န့ၣ် ပတလီကီဘၣ်အသိးန့ၣ် ပကဘၣ်ဟ့ၣ်ဆၢက့ၤကစၢ်လၢတၢ်အဂ့ၤကတၢၢ်လၢအလီၢ်လၢအလီၢ်လီၤမ့ၢ်နီၤ. တကြၢးလၢပထံၣ်ဆံးဆံးလီၤက့ၤပသးစ့ၢ်ကီးဘၣ်နီၤ. 1 ကရံၣ်သူး အဆၢဒိၣ် 3 အဆၢဖိ 19 တဲဝဲဒၣ်, အဂ့ၢ်ဒ်အံၤ, တၢ်ကူၣ်သ့ဘၣ်ဃးဒီးဟီၣ်ခိၣ်အံၤ မ့ၢ်တၢ်ကလီကလီလၢယွၤအမဲာ်ညါလီၤ. ပတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ထဲလဲၣ် ပသုမ့ၢ်တသ့ အခီပညီတအိၣ်နီတမံၤဘၣ်, တကဲဘျုးကဲဖှိၣ်တၢ်နီတမံၤဘၣ်. အဃိသတးဒီးပကဘၣ်သူအီၤလၢအလီၢ်ဘၣ်ဘၣ်, ဒီးပကဟ့ၣ်ဆၢက့ၤတၢ်လၢယွၤလၢတၢ်အဂ့ၤကတၢၢ်န့ၣ်တက့ၢ်. ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် သုမ့ၢ်အံသၣ်, အံသၣ်လၢအကဲဘျုး လၢမးသဲအဆၢဒိၣ် 5 အဆၢဖိ 13 န့ၣ်တဲဝဲဒၣ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီးကဟီက့ၤဝဲလၢမနုၤတမံၤလဲၣ်, တအိၣ်တသီၣ်လၢၤဘၣ်တၢ်ဘၣ်, အိၣ်ထဲပှၤကွံာ်တ့ၢ်ကွံာ်အီၤလၢခိ, ဒီးဘၣ်တၢ်ယီၢ်တံၢ်အီၤလၢပှၤကညီလီၤ. အံသၣ်န့ၣ် ပသ့ၣ်ညါလီၤ. အံသၣ်န့ၣ်န့ၣ် ပမ့ၢ်ကွၢ်န့ၣ် မ့ၢ်တၢ်ဆံးကိာ်ဖိဘၣ်ဆၣ်န့ၣ် အလုၢ်အပှ့ၤအိၣ်လီၤ. ပမ့ၢ်ကွၢ်လၢပှၤဟ့လ့ၣ်ဖိတဖၣ်န့ၣ် အဝဲသ့ၣ် ပာ်လုၢ်ပာ်ပှ့ၤအံသၣ်ထဲလဲၣ်န့ၣ် ကိးအံသၣ်လၢကစၢ်ယွၤမ့ၢ်နီၤ, ကိးအံသၣ်လၢကစၢ်ယွၤလီၤ. ဒီးမ့မ့ၢ်ပှၤရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် တၢ်လၢအံသၣ်န့ၣ် ဒီးအဘျုးဒိၣ်န့ၢ်ဒံးတၢ်အဂၤ မ့ၢ်ဝဲဒၣ်တၢ်စီဆှံကတၢၢ်လီၤ. ပှၤရိမ့ၤဖိသ့ၣ်တဖၣ်န့ၣ် စံးဝဲဒၣ်ဒ်န့ၣ်. အဃိသတးန့ၣ်န့ၣ် တၢ်လၢအံသၣ်အံၤဝဲန့ၣ် ပှၤပာ်လုၢ်ပာ်ပှ့ၤအီၤအသိးပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ, ပကလီၤဂာ်ဒ်သိးအံသၣ်တဖီၣ်လၢအလုၢ်အပှ့ၤအိၣ် အကဲဘျုးဝဲဒၣ်လၢ ပှၤအါဂၤအဂီၢ်မ့ၢ်ဂ့ၤ, ကစၢ်အဂီၢ်မ့ၢ်ဂ့ၤန့ၣ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ပနၢ်ဟူဘၣ်တၢ်အဒိဖိလၢစီၤပၤတဂၤလၢအအဲၣ်ဒိးဆံးအဖိမ့ၢ်နီၤ, အဝဲသံကွၢ်ဝဲအဖိ, အဖိမုၣ်သၢဂၤန့ၣ်သံကွၢ်ဝဲလီၤ. ဖိမုၣ်နအဲၣ်ပၢ်ထဲလဲၣ် သံကွၢ်ဝဲအဒိၣ်ဧါ, အဒိၣ်န့ၣ် ယအဲၣ်နၤဒိၣ်န့ၢ်ပီၣ်လဲၣ် အဲၣ်ဒိးဒိၣ်န့ၢ်ဒံးဟီၣ်ခိၣ်, ခံဂၤတဂၤန့ၣ် ယအဲၣ်နၤဒိၣ်ဘၣ်ထဲလဲၣ်, ဒီးသၢဂၤတဂၤန့ၣ်တဲဝဲဒၣ် ပၢ်ဧၢ ယအဲၣ်နၤထဲထီၣ်အံသၣ်လီၤ. ပၢ်တဂၤအံၤအသးဒိၣ်ပသ့ၣ်နီၣ်အံသၣ်န့ၣ် အဝဲထံၣ်ဝဲလၢတၢ်ဆံးကိာ်ဖိန့ၣ်နီၤ, ပၢ်တဂၤအံၤန့ၣ် အသးဒိၣ်တုၤဒၣ်လဲာ် မ်ဟးကွံာ်အဖိမုၣ်ဆံးလၢအနီပူၤမ့ၢ်နီၤ, ပမ့ၢ်ဘၣ်တဲဒီးလၢခံ ယံာ်ဒီးဝဲန့ၣ် အဝဲဟးအိၣ်သကိးဝဲဒၣ်အဖိတဂၤတဂၤဝဲန့ၣ်န့ၣ် တုၤလၢအဖိမုၣ်ဆံးန့ၣ် ဖီအီၣ်ပသ့န့ၢ်အပၢ်တၢ် ဘဲဘဲဆၢဆၢလီၤ. ဘၣ်ဆၣ်န့ၣ် အပၢ်အီၣ်န့ၣ်မ့ၢ်ဒီး အပၢ်ကွၢ်လီၤအီၣ်လီၤအီ အပၢ်အီၣ်န့ၣ် အံသၣ်ဘျါခဲလၢာ်ဝံၤဒီး အဝဲတဲဝဲအဖိမုၣ်, ဖိမုၣ်ဆံးဧၢ, ဖိမုၣ်ဒါဧၢ, နဖီၣ်တၢ်န့ၣ်မ့ၢ်လီၤအီၣ်လီၤအီခဲလၢာ်လီၤ, ဘၣ်ဆၣ်န့ၣ် တၢ်အံသၣ်ဘျါအီၤတဘ့ၣ်နီတခါဘၣ်. ဘီန့ၣ်ဖဲန့ၣ်န့ၣ် အဖိမုၣ်တၢ်တဲအီၤ ပၢ်ဧၢ, ယတဲနၤဖဲယအဲၣ်နၤထဲသိးအံသၣ်န့ၣ် နသးဒိၣ်ယၤဘၣ်. အဃိသတးန့ၣ် ယအဲၣ်ဒိးတဲဖျါနၤလီၤ, အံသၣ်န့ၣ်အလုၢ်အပှ့ၤအိၣ်ထဲလဲၣ်န့ၣ်လီၤ. ပၢ်တဂၤအံၤန့ၣ်သ့ၣ်ညါဝဲဒၣ်လၢ ဖိမုၣ်ဂၤအံၤအတၢ်ပာ်ဖျါဝဲဒၣ်အံသၣ်အံၤအလုၢ်အပှ့ၤအိၣ်ဒ်လဲၣ်န့ၣ်န့ၣ် ပၢ်တဂၤအံၤသ့ၣ်ညါက့ၤဝဲ. အဃိသတးန့ၣ်န့ၣ် တၢ်လၢအံသၣ်ဝဲအံၤန့ၣ်န့ၣ် ပမ့ၢ်ကွၢ်လၢ တၢ်ပီးတၢ်လီလၢပဖီတၢ်ကျါန့ၣ် တမ့ၢ်တၢ်နီတမံၤဘၣ်. ဘၣ်ဆၣ်န့ၣ်န့ၣ် အဝဲမၤနၢၤတၢ်, ပမ့ၢ်ကွၢ်လၢ ပမ့ၢ်မၤညၣ်အူန့ၣ် အံသၣ်မ့ၢ်နၢၤမး ပအီၣ်ဘဲ, ပမ့ၢ်စူးစံးအီၤဒၣ်န့ၣ် အံသၣ်မ့ၢ်နၢၤမး ပအီၣ်စူးစံးဂ့ၤ. အဃိသတးန့ၣ်န့ၣ် တၢ်လၢအံသၣ်န့ၣ် ကဲဘျုးကဲဖှိၣ်ဒိၣ်မးန့ၣ်လီၤ. ဒီးပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 9 အဆၢဖိ 36 အပူၤန့ၣ် ပကထံၣ်ဘၣ်ဝဲဒၣ် နီၢ်တဘံၣ်သါ အခီပညီနီၢ်ဒိးကါ, နီၢ်ဒိးကါန့ၣ် အဝဲသ့ၣ်အိၣ် အဝဲအိၣ်ဝဲလၢဝ့ၢ်ယၤဖိးနီၤ. အဝဲမ့ၢ်ပိာ်မုၣ်တဂၤလၢအမၤဂ့ၤတၢ်ဒိၣ်မး, မၤဂ့ၤတၢ်ဒိၣ်မးန့ၣ် အဝဲစုတၢ်ဘၣ် အစုသ့တၢ်မၤလၢမ့ၢ်ဝဲဒၣ်တၢ်ဆါတၢ်န့ၣ် အဝဲပထံၣ်ဘၣ်လၢအဝဲအဲၣ်ဝဲဒၣ်မုၣ်ကမဲဖိဃဲသ့ၣ်တဖၣ် မၤဂ့ၤမၤစၢၤဝဲ လဲၤဟ့ၣ် ဒ်သိးပူကၤမ့ၢ်တလၢတလီၢ်န့ၣ် အဝဲဆါန့ၢ်ဝဲမၤန့ၢ်ဝဲ ကဲဘျုးကဲဖှိၣ်ဒိၣ်မးလၢပှၤမုၣ်ကမဲဖိဃဲသ့ၣ်တဖၣ်အဂီၢ်. အဃိသတးန့ၣ် ပှၤအါဂၤအဲၣ်ဘၣ်အီၤဒိၣ်မးလီၤ. ပှၤအါဂၤအဲၣ်ဘၣ်အီၤဒိၣ်မးလီၤ. ဘၣ်ဆၣ်န့ၣ်န့ၣ် ပမ့ၢ်ဘၣ်ကွၢ် ဒ်ဟီၣ်ခိၣ်ဖိန့ဆၢၣ်အသိးမ့ၢ်နီၤ အဝဲအသးသမူ ကတၢၢ်ကွံာ်ဝဲအဆၢကတီၢ်န့ၣ် ပထံၣ်ဘၣ်လီၤ. ပှၤမုၣ်ကမဲဖိဃဲသ့ၣ်တဖၣ် လၢအီၣ်တကူတလၢသ့ၣ်တဖၣ်န့ၣ်န့ၣ် သးလီၤကီထွဲအီၤ ခီဖျိလၢ တၢ်လီၤမၢ်ဖးဒိၣ်လၢအဝဲသ့ၣ်အဂီၢ်လီၤ. ပှၤလၢကမၤဂ့ၤမၤစၢၤအီၤ ဒ်အံၤတအိၣ်လၢၤဘၣ်န့ၣ် အဝဲသ့ၣ်လီၤကီထွဲဝဲ အဃိသတးန့ၣ်န့ၣ် နီၢ်တဘံၣ်သါအံၤစ့ၢ်ကီး မ့ၢ်ပှၤလၢအဟ့ၣ်လီၤအသး ဒ်တၢ်သ့တၢ်လၢ်အိၣ်ဒီးအီၤအသိးန့ၣ်န့ၣ် ကဲဘျုးကဲဖှိၣ်ဝဲဒၣ်လၢပှၤအါဂၤအဂီၢ်အသိးန့ၣ် ပဝဲစ့ၢ်ကီးပဘၣ်လီၤဂာ်ဒီး ပှၤနီၢ်တဘံၣ်သါစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပတၢ်လဲၤခီဖျိအပူၤန့ၣ်န့ၣ် တၢ်ကွၢ်ဆၢၣ်မဲာ်ဟဲအိၣ်အကလုာ်ကလုာ်လီၤ. ပမၤဂ့ၤတၢ်ဂ့ၤ ပမၤဘျုးတၢ်ဂ့ၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ကလုာ်လီၤ. ပပာ်လီၤပသးဒ်ယတဲမုၢ်ကၢၢ်လီၤ ပဘၣ်အိၣ်ဒီးပဖီတၢၣ်လီၤ. ပပာ်လီၤပသးပဖီတၢၣ်တခါအံၤလံလံန့ၣ်န့ၣ် တၢ်နီၣ်တၢ်ဘျးသ့ၣ်တဖၣ်န့ၣ် ကအိၣ်ဝဲလီၤ. ယသ့ၣ်နီၣ်လၢယဖျိထီၣ် 2011 နံၣ် ယဖျိထီၣ်ဝံၤဒီး ယလဲၤမၤတၢ်လၢဘျံးမ့ၢ်နီၤ, လဲၤမၤတၢ်လၢဘျံးသဝီတဖျၢၣ်န့ၣ်န့ၣ် ပလဲၤန့ၣ် ဖဲန့ၣ်န့ၣ် ကျဲတဟိကဲၣ်ဆိးန့ၣ် ပဘၣ်လဲၤဒိးစဲးချံအိၣ်တၢ်ဝဲ ဘၣ်လဲၤလၢပခီၣ်မ့ၢ်နီၤ, လဲၤလၢခီၣ်န့ၣ် ယလဲၤမၤတၢ်လၢယတိာ်ပာ်လၢ ယဖျိထီၣ်စိၤဒီး ဒ်သိး ယကဟးမၤဘူတၢ်လၢတၢ်လီၢ်အဂၤအဂီၢ်န့ၣ် ယတဟဲက့ၤမၤတၢ်ဆူယတၢ်အိၣ်ဖှိၣ်ဘၣ်, ယလဲၤမၤဆိလၢတၢ်အဂၤမ့ၢ်နီၤ. လၢယလဲၤမၤ ယမ့ၢ်ဘၣ်တဲန့ၣ် ယနၢ်ဟူသဝီတဖျၢၣ်န့ၣ်န့ၣ် လၢယကလဲၤမၤန့ၣ်မ့ၢ်နီၤ, ပှၤမၤ ဒ်သိးပှၤအူတၢ်သမူတၢ် ပှၤမၤအီၣ်လၢထဲလၢ ယနၢ်ဟူမျိုးမျိုးလီၤ. မ်ယသးန့ၣ်ဒ့ဒီ, ယသးဒ့ဒီန့ၣ်န့ၣ် ယဘၣ်လဲၤယၤတလဲၤဧါ ယဆိကမိၣ်လီၤဒီး ယဃ့ဘါထုကဖၣ်, ယမိၢ်ယပၢ်ဒုးအဝဲသ့ၣ်တတဲယၤတၢ်နီတမံၤဘၣ်. နမ့ၢ်သးလဲၤန့ၣ်လဲၤလီၤ, အဝဲသ့ၣ်ဒုးဆီၣ်ထွဲယၤလၢတၢ်ထုကဖၣ်လီၤမ့ၢ်နီၤ. ဒီးယပာ်လီၤယသးဒီးယလဲၤလီၤ. ဒီးယမ့ၢ်ဘၣ်တဲလၢပူၤနီၤ ဒ်သိး တၢ်ပလဲၤစိၤဒီး ပတထံၣ်သ့ၣ် ပတသ့ၣ်ညါပှၤနီတဂၤ ပတလဲၤဘူးဘူးနီၤ, တမ့ၢ်ပဘူးပတံၤအိၣ်နီတဂၤ သ့ၣ်ညါသ့ၣ်ခီအိၣ်နီတဂၤစိၤဒီး ပလဲၤလၢတၢ်ပျံၤတၢ်ဖုးအပူၤ ပလဲၤတုၤ, ယလဲၤတုၤဘၣ်န့ၣ်န့ၣ်, ယလဲၤတုၤဘၣ်န့ၣ်န့ၣ် ဖဲန့ၣ်န့ၣ် ယတသ့ၣ်ညါမတၤမးဘၣ် အိၣ်ဒီး ကၠိသရၣ်မုၣ်ဖိတဂၤနာ်က့ အဝဲဘၣ်လၢဟဲ သုးလီၢ်သုးကျဲသီသီ အဝဲဟဲပျါဝဲဒၣ်သီသီစိၤဒီး အဝဲန့ၣ် ယၤလၢပှၤတမှံၤ အဝဲလၢပှၤတမှံၤစိၤ အဝဲထံၣ်ယၤအသးခုဟဲကတိၤပသ့ဒၣ်ယၤလၢ ဘျံးပယီၤကျိာ် ယတနၢ်ပၢၢ်နီတဖျၢၣ်ဘၣ်. အဝဲတဲတဲတဲယၤဝဲ ယကွၢ်မဲာ်ဒ်န့ၣ်လီၤ. ယကွၢ်မဲာ်ဝဲဒီး အဝဲတဲယၤ နမလဲၤဧါ, ယတဲ နမလဲၤဘူး, ယတဲအီၤဒ်န့ၣ်ဝဲဒီး အဝဲတဲယၤတၢ်မနုၤမးတဘၣ်လၢၤဘၣ်. အဝဲန့ၣ်နီၢ်နီၢ်န့ၣ်ထံၣ်ယၤဝဲအဂံၢ်ဘါထီၣ် ဒီး ဟဲကတိၤဒၣ်ယၤ ဘၣ်ဆၣ်ယတနၢ်ပၢၢ်ဘၣ်နီၤ, ယတနၢ်ပၢၢ်ဘၣ်. ဒီးတၢ်ကွၢ်ဆၢၣ်မဲာ်လၢဘျံးဖဲန့ၣ်မ့ၢ်နီၤ, ယနၢ်တၢ်ယနၢ်ဟူတ့ၢ်တၢ်စိၤ ယဘါထုကဖၣ်လီၤနီၤ, ယဘါထုကဖၣ်လီၤ. ကိးနွံဒဲးန့ၣ်န့ၣ် အိၣ်ဘှံးနံၤန့ၣ်န့ၣ် ယဒုးတၢ်အီၣ်ဘါထုကဖၣ်လီၤ. ဒုးတၢ်အီၣ်ဘါထုကဖၣ်န့ၣ်န့ၣ် မ့ၢ်ပှၤဟဲ ဒ်သိးပှၤဟဲစဲးခွဲးယၤအိၣ် ဒီးဖဲန့ၣ်တၢ်အိၣ်ဖှိၣ်သရၣ်အိၣ်တဂၤ အဝဲန့ၣ်ဟဲတဲလိာ်ကွဲယၤခဲခဲလီၤ. နဒုးတၢ်အီၣ်ဆူၣ် နဘါထုကဖၣ် ဒုးဘၣ်မနုၤမနုၤ အဟဲတဲယၤမ့ၢ် ဘၣ်ဆၣ်ယတတဲဆၢအီၤတၢ်နီတမံၤဘၣ်. ဒီးဖဲန့ၣ်ယကွၢ် မ့ၢ်ဘၣ်တဲလၢပှၤကညီအတၢ်ထံၣ်မ့ၢ်နီၤ တၢ်ကွၢ်ဆၢၣ်မဲာ်အိၣ်တခါဝံၤတခါ ဖဲန့ၣ်ဘၣ်တဘျီ ယလုၢ်ထံဝံၤယလိလီၤ ယကူယကၤဝဲန့ၣ်န့ၣ် လၢခံတနံၤန့ၣ် တမ့ၢ်ဘၣ်, ယဖျိးခံဖိတဘ့ၣ်ဟါမၢ်အသီလီၤမ့ၢ်နီၤ, ယကူတၢ်တဘျီန့ၣ်လီၤ ယဆူၣ်တၢ်ဟါမၢ်လီၤ, ယလူၤဃုလီၤလၢဟံၣ်ခီၣ်ထံးဖဲန့ၣ်န့ၣ်မ့ၢ်နီၤ, မ့ၢ်မတၤဟဲဟံးဝံၤယတၢ်လဲၣ် ဝဲယသးကနီၣ်လီၤတစဲးစဲး, ဝဲယတဲမ့ၢ်ပှၤဟဲဟံးယတၢ် ပှၤသးမၤယၤကသံၣ်ယၤ ယပျံၤတၢ်လီၤ ယဘါထုကဖၣ်လီၤ, ယဘါထုကဖၣ်လီၤ, ယသးတရှဲဘၣ် တနံၤတနံၤန့ၣ် ယသိၣ်လိ စၢၤမုၢ်ကၠိကလီဒီးမ့ၢ်နီၤ Sunday school ဒီးပမၤလၢအသ့လီၤ, ဒီးယသးဃၢလီၤနီၤ ယဘီမုၢ်ဖိတဘ့ၣ်ဟါမၢ်န့ၣ် ယဘၣ်ယိၣ်ထဲယကဘၣ်တခါခါလီၤ, ဒီးယဃ့ဘါထုကဖၣ်, ဃ့ဘါထုကဖၣ်လီၤ ယမ့ၢ်ချုးဒီးယဆ့ၣ်နီၤန့ၣ် ယဘါထုကဖၣ်လီၤ ကစၢ်ယွၤ ယသုတဘၣ်ကီတၢ်နီတမံၤတဂ့ၤ, ယဃ့ဘါထုကဖၣ်ဃ့ထုကဖၣ်, ဒီးတနွံပှဲၤထီၣ်ဘၣ်န့ၣ်န့ၣ် ဘၣ်တနံၤယလိာ်ကွဲစၢၤဖိသၣ်မ့ၢ်နီၤ, ယလိာ်ကွဲစၢၤဖိသၣ်န့ၣ် ဖဲန့ၣ်လၢဘျီၣ်ရိဖှိၣ်ဖီလာ်န့ၣ် အိၣ်ဒီး ဘျၢၣ်တဘျၢၣ်မ့ၢ်နီၤ, ဘျၢၣ်တဖျၢၣ်န့ၣ် ဘျၢၣ်တလူၢ်န့ၣ် ဘျၢၣ်တဘျၢၣ်န့ၣ် အိၣ်လၢဘျီၣ်ရိဖှိၣ်ဖီလာ်ဖဲန့ၣ်ဘၣ်, ကိးနံၤဒဲးလိာ်ကွဲဒီးဖိသၣ်န့ၣ် ယတထံၣ်တၢ်နီတမံၤဘၣ် တၢ်တနံၤန့ၣ် ယလဲၤထံၣ်လၢဖီၣ်ခံဖိတဘ့ၣ်န့ၣ် အိၣ်ဝဲဒၣ်လၢဘျၢၣ်ခါန့ၣ် ယထံၣ်တဘျီဃီ ယဖိဘၣ်သးတမံၤဘၣ် ယဃုပသ့ၣ်နီၣ်တထံၣ်ညါ ယတထံၣ်ဘၣ် ယတထံၣ်ဖီၣ်ခံဖိဘၣ်ဒီး ခဲဟဲအိၣ်ဂၤလၢဘျၢၣ်တခါ လိၤမ့ၢ်တၢ်ဒ်လဲၣ်ဝဲဒီး ယဟံးထီၣ်တဘျီဃီန့ၣ်န့ၣ် ယဟံးထီၣ်ဘၣ်ဒီး ယလဲၤကွံာ်လီၤလၢအဲၣ်သးပူၤဝဲ ယဃ့ဘါထုကဖၣ်ဂၤလီၤ. ယသုတဘၣ်တၢ်နီတမံၤတဂ့ၤ မ့ၢ်ပှၤမၤယၤဝံၤလံဧါ ယဟးဆိကမိၣ်တၢ်မ့ၢ်မ့ၢ်ဝဲနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် ယမၤတၢ်ဘၣ်န့ၣ် ယအိၣ်တဆူၣ်ဖဲန့ၣ် ယဘီဒုးကဲထီၣ်တၢ်ဘၣ်ယၤတခါတခါတုၤဒၣ်လဲာ်လၢ ယသိၣ်လိဖိသၣ်န့ၣ် ယတဲကၠီတအါလီၤ. ယလိာ်ကွဲစဲးဖိသၣ် ယသိၣ်လိအါယပယ လၢတၢ်တဘျီန့ၣ်န့ၣ် ယံာ်ဒီးယံာ်ဒီးဝဲန့ၣ်မ့ၢ်နီၤ ယသးနါပှၢ်တဘ့ၣ်ဆါပသ့ၣ်ဝဲန့ၣ်န့ၣ် တဘၣ်တဲလၢယကခိၣ်စဲးဖိသၣ်တဂ့ၤ ယကတိၤတၢ် ယကလုၢ်မ့ၢ်ဒိၣ်ထီၣ်န့ၣ် ဆါပသ့ၣ်လီၤမ့ၢ်နီၤ. ဝဲယမၤတကဲဘၣ် ယဘၣ်မၤဒ်လဲၣ်မ့ၢ်နီၤ. ဘၣ်ဆၣ်န့ၣ် ယသိၣ်လိလီၤ ယသိၣ်လိ ယကျဲးစၢးလီၤ ယကျဲးစၢးဖိသၣ် ဖိသၣ်မ့ၢ်က့ၤဝဲ ယမံနီၣ်အိၣ်ဘှံး ယမ့ၢ်ချုးဒီးယမံနီၣ်အိၣ်ဘှံးဒီး ယတဲ ကစၢ်ယွၤဧၢ မ့ၢ်ယဘၣ်ဂီၤတၢ်ဒ်လဲၣ် ယဃ့ဘါထုကဖၣ်လီၤ. ယဃ့ဘါထုကဖၣ် ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢအိၣ်အကလုာ်ကလုာ်လီၤ ပှၤတဲဒ်အံၤ ပှၤတဲဒ်အံၤမ့ၢ်နီၤ ဒီးပှၤဟးဆိကမိၣ်ကမူၤကမၣ်ယၤအမျိုးမျိုး ဘၣ်န့ၣ်န့ၣ် ယဃ့ဘါထုကဖၣ်ဘၣ်န့ၣ် ယတဲ လၢခံယပာ်လီၤယသးလၢ ယသးဟဲက့ၤလီၤမ့ၢ်နီၤ. တနံၣ်တပှဲၤဒီးဒံးဘၣ် ယတဲယသးဟဲက့ၤဘၣ်န့ၣ်န့ၣ် ဖဲန့ၣ်န့ၣ် မုၢ်ကၠိဖိသၣ်ကၠိဖိမိၢ်ပၢ်ရဲန့ၣ်န့ၣ် အိၣ်ဖှိၣ်ဝဲန့ၣ် ဃ့ကညးယၤလီၤနီၤ. သရၣ်မုၣ် နဟဲအဃိသတးဒီး ပပာ်ပဖိလီၤမ့ၢ်နီၤ အဃိသတးတပာ်က့ၤဃီတဂ့ၤ ဒီးလၢယီၤပကိးမးတကဲလၢၤဘၣ်နီၤ ပဃုမးတကဲလၢၤ နအဲၣ်ဒိးလၢပဟဲသိၣ်လိတၢ် ပသိၣ်လိတၢ်တကဲလၢၤ ကကဲဘျုးလၢၤဧါမ့ၢ်နီၤ တဲန့ၣ် ဒီးဖဲန့ၣ်န့ၣ် ပမ့ၢ်ဘၣ်တဲလၢပူၤန့ၣ် ပှၤတနီၤနီၤနီၤ တနီၤနီၤန့ၣ်တဲဝဲဒၣ် တၢ်အိၣ်ဖှိၣ်သရၣ်ကစၢ်လီၤ. အဝဲ ယနၢ်ဟူတဲဒၣ်တၢ်ကတိၤဝဲန့ၣ်ဝဲန့ၣ် ယသးန့ၣ်ကဟဲက့ၤလီၤ. အဝဲတဲယၤဒီး ပဆိကမိၣ်လၢပမုၢ်ကၠိတဖျၢၣ်အံၤန့ၣ် ကတိၤတဲာ်ဃိပကိးသရၣ်မုၣ်ဒီး ဒီးပဝဲမးပတမ့ၢ်ပထီၣ် ECCD အတၢ်မၤလိသံတၢ်န့ၣ် အိၣ်ဒီးပလဲၤထီၣ်လံာ်စီဆှံကၠိဒီး ပလဲၤသိၣ်လိ လၢယကလဲၤလီၤတဘျီဃီန့ၣ် ယတဲဝဲနီၤ မ့မ့ၢ်တၢ်ဂၤန့ၣ် ယကမၤမုၢ်ကၠိဒုး ယမၤတသ့ဘၣ်န့ၣ် ယတဲဆိလီၤ အန့ၣ်တမ့ၢ်တၢ်ကမၣ်အီၤနီၤ. ယနၢ်ဟူသရၣ်ဝဲန့ၣ်တဲဒၣ်ဘၣ်န့ၣ်န့ၣ် ယဲန့ၣ် ယပာ်လီၤယသးလၢယကက့ၤလီၤ. ဘၣ်ယတဲကစၢ်ယွၤလီၤ နမ့ၢ်ဘၣ်နသးလၢယကက့ၤဒုးန့ၣ်န့ၣ် သုကျဲၤတၢ်လၢယဂီၢ်လီၤမ့ၢ်နီၤ. ဒီးယတဲဝဲန့ၣ်လၢခံန့ၣ် ကၠိဖိမိၢ်ပၢ်နာ်က့ တြီယၤဟဲဃ့ကညးယၤဘၣ်ဆၣ် ယဃ့ကညးခိၣ်ခံက့ၤ မ့ၢ်ဘၣ်တဲလၢဖုဒီး ယသးဟဲက့ၤဝဲန့ၣ် ယမိၢ်နၢ်ဟူမ့ၢ် ယမိၢ်န့ၣ် ယဟဲက့ၤဘၣ်န့ၣ်န့ၣ် ယဆိကမိၣ်လၢအကသးခုအီၤတဲယၤဒီး နသးမၤတၢ်န့ၣ် နမၤတၢ်တကတၢၢ်နဟဲက့ၤဘၣ်မနုၤ ဒီးအမိၢ်ဧၢ ယမၤမးတကဲလၢၤန့ၣ် ယဟဲက့ၤလီၤန့ၣ် ယဃဲၤလီၤပသ့ၣ်လီၤအနီၢ်ကီၢ်လီၤ. တၢ်လၢယၤန့ၣ် ယတဃဲၤဘူးအါယၤပၢ်ယၤနီတဘျီဘၣ် တၢ်တဘျီန့ၣ် ယဃဲၤလီၤတၢ်န့ၣ် ယအိၣ်တ့ၢ်ယဃံဘ့ၣ်ဝဲန့ၣ် ယလီၤသူမ့ၢ်နီၤ ယထီၣ်သူ ဘၣ်န့ၣ်န့ၣ် ယမိၢ်န့ၣ် အဝဲတဲယၤဒ်လဲၣ်နတဲ ဒီးနကမၤလၢတၢ်သးခု ယတဲယမိၢ်ဝဲနီၤ အမိၢ်ယဟဲက့ၤနသးတခု ယဟဲက့ၤတုၤမ့ၢ် ယမၤမးတကဲလၢၤန့ၣ် အဝဲတဲယၤဒီး လၢကစၢ်ယွၤတၢ်ဖံးတၢ်မၤပူၤန့ၣ် နမ့ၢ်သံဒီးဘၣ်မနုၤလဲၣ် ယသးဘၣ်ဒိပသ့ၣ်ဘၣ် ယဟီၣ်ပသ့ၣ်နီၤလီၤ ယမိၢ်မ့ၢ် ဘၣ်မူသးတလီၤကီယၤလဲၣ်ဝဲနီၤ ဘၣ်ဆၣ်န့ၣ်န့ၣ် ယမ့ၢ်က့ၤဆိကမိၣ်က့ၤမ့ၢ်နီၤ ယမိၢ်န့ၣ်တဲလၢအကိာ်ပူၤလီၤဝဲနီၤ တဲဝဲလၢအကိာ်ပူၤလီၤ အသးန့ၣ် အဲၣ်ဒိးလၢ ပကမၤတၢ်ဂ့ၤ ဘၣ်ဆၣ်န့ၣ် အဝဲအဖိန့ၣ် အဝဲနီၢ်ကစၢ်န့ၣ်န့ၣ် နၢ်ဟူယအိၣ်တဆူၣ်န့ၣ် အိၣ်တသ့နီတစဲးဘၣ် ဖဲန့ၣ်အခါန့ၣ် phone line ဝဲဒၣ်ဝဲလၢအဆင်တပြေဘၣ်ဆိဒီးမ့ၢ်နီၤ အဝဲသတးန့ၣ် အသးတမုာ်နီတစဲး အဝဲတဲယၤဒ်န့ၣ်လီၤ ယဆိဖဲန့ၣ်အခါန့ၣ် ယသးဒိၣ်အီၤတၢ်လီၤ ယဟီၣ်ပသ့ၣ်နီၤဝဲ ယမိၢ်န့ၣ် တလီၤကီယၤဘၣ် ယဆိကမိၣ်ဒ်န့ၣ် ဘၣ်ဆၣ်န့ၣ် ယက့ၤဆိကမိၣ်က့ၤလီၤတံၢ်လီၤဆဲးအီၤနီၤ ကစၢ်ယွၤ အဲၣ်ပှၤဟ့ၣ်လီၤအဖိ ဟဲတူၢ်ပသ့ၣ်တၢ်နးတၢ်ဖှီၣ် ယၤမးယတတူၢ်ဘၣ်တၢ် ဒ်သိးကစၢ်ခရံာ်အခီၣ် နခံတစဲးဖိမး ယဖီၣ်တတူၢ်ဖဲန့ၣ်ဘၣ် မူသးယဘၣ်တဲဒ်လဲၣ်မ့ၢ်နီၤ ကစၢ်ခရံာ်တူၢ်ပသ့ၣ်တၢ်နးတၢ်ဖှီၣ် ဒီးမၤထူရၤသ့ၣ်တဖၣ်နီၤ ပှၤလၢမၤဟ့ၣ်လီၤတ့ၢ်သးလၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤပသ့ၣ်သးဘၣ်တူၢ်တၢ်အါန့ၢ်ယၤအါမး ယတဲယဆိကမိၣ်က့ၤမ့ၢ်နီၤ ဘၣ်လၢခံန့ၣ် ယပာ်လီၤယသးလီၤနီၤ ယမ့ၢ်မၤ တၢ်တခါဂ့ၤတၢ်ဟဲတၢ်လၢတၢ်သ့တၢ်လၢ်အိၣ်ဒီးန့ၣ် ယကဟ့ၣ်ဆၢက့ၤယွၤလီၤနီၤ ဒီးအဃိသတးန့ၣ်န့ၣ် ယပာ်လီၤယသးဒ်န့ၣ်အဃိသတးန့ၣ် ပှၤမ့ၢ်မၢယၤန့ၣ်န့ၣ် တသ့ဖဲသ့ယမၤလီၤမ့ၢ်နီၤ ဘၣ်တၢ်သးဝံၣ်အလွဲဘံမ့ၢ်နီၤ ယသးဝံၣ်တၢ်တဘၣ်ဘၣ် အဃိသတးန့ၣ် ယတဲ တၢ်သးဝံၣ်ဒုးဟဲမၢယၤတဂ့ၤ တၢ်ဂၤဒုးမၢ အဃိသတးန့ၣ်န့ၣ် ကစၢ်ယွၤန့ၣ်န့ၣ် ပပာ်လီၤပသးလံန့ၣ်န့ၣ် ပပာ်လီၤပဖီတၢၣ်တခါလၢပကလဲၤန့ၣ် ကစၢ်ယွၤန့ၣ် အိၣ်ခိးပာ်စၢၤပှၤလၢ goal time လီၤ. အိၣ်ခိးပာ်စၢၤပှၤ goal time လီၤ. အဖိကဟဲတုၤဆံးအံၤလဲၣ်, လၢကျဲန့ၣ်ကဘၣ်မနုၤလဲၣ်န့ၣ်န့ၣ် ကစၢ်ယွၤန့ၣ် အံးထွဲကွၢ်ထွဲပှၤထီဘိလီၤ. အဃိသတးန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပဖီတၢၣ်ဝဲန့ၣ် ပကဘၣ်လဲၤအီၤလိၤလိၤန့ၣ်လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် တၢ်လၢတၢ်နီတၢ်ဘျးလၢကဟဲဘၣ်ပှၤန့ၣ်န့ၣ် ပလဲၤခီဖျိအကန့ၢ်အဂီၢ်န့ၣ် ပကဘၣ်ပာ်ကစၢ်လၢအမ့ၢ်ပဖီတၢၣ်အဂ့ၤကတၢၢ် လၢနီၣ်ဂံၢ်တၢအဂ့ၤကတၢၢ်န့ၣ်လီၤ. ပမ့ၢ်ထံၣ်ဘၣ်ကစၢၢ်တလုာ်လၢပထီၣ်အီၤ ဒ်သိးနီၢ်ဘူၣ်ဘီကစၢၢ် ပတဲဒၣ်လၢပနီၢ်ဘူၣ်ဘီကစၢၢ်န့ၣ် ပကလဲၤထီၣ်န့ၣ် တၢ်ဘှံးပသးလီၤ. ပလဲၤလၢအခီၣ်ထံးန့ၣ် ပထီၣ်ထီၣ် ပကပၢၤကဝါလီၤ တၢ်ဘှံးပသး ဒီးပအိၣ်ဘှံးပအီထံ အံၤပကအုကစွါ ဘၣ်ဆၣ်တုၤမ့ၢ်ပလဲၤတုၤလၢကစၢၢ်ဒီခိၣ်တဘျီဃီန့ၣ်န့ၣ် ပန့ၢ်ဘၣ်ကလံၤဆှံဖိဟဲခုၣ်ဘၣ်ပှၤ မုာ်သူၣ်မုာ်သးဘၣ်ပှၤအံၤ တၢ်လၢတၢ်ပှဲၤဒိၣ်မး တကးဒံးဘၣ် ပလဲၤနုာ်ဘါထုကဖၣ်ဘၣ်တၢ်န့ၣ် ပသးခုပသးမုာ်မ့ၢ်နီၤ. အဃိသတးန့ၣ်န့ၣ် တၢ်ဝံၣ်အိၣ်လၢတၢ်ကီနီၤ ပှၤသးပှၢ်အတၢ်ကတိၤတဲဝဲအသိးန့ၣ်န့ၣ် တၢ်လၢ တၢ်လဲၤခီဖျိမ့ၢ်နးမးန့ၣ်န့ၣ် ပကကျၢၤဝဲဒၣ်ဒိၣ်ဒိၣ်လီၤ. အဃိသတးန့ၣ်န့ၣ် ကလံၤမုၢ်မ့ၢ်ဆူၣ်န့ၣ် ဟံၣ်တဖျၢၣ်လၢကဂၢၢ်ကျၢၤအီၤန့ၣ် ကလံၤမုၢ်မ့ၢ်ဆူၣ်ထဲလဲၣ်ထဲလဲၣ်န့ၣ်န့ၣ် အဝဲအိၣ်ဂၢၢ်ကျၢၤဝဲဒၣ်လီၤ. ပ ခီၣ်ထံးမ့ၢ်ဂၢၢ်ကျၢၤန့ၣ်န့ၣ် ကလံၤမုၢ်အူထဲလဲၣ်ထဲလဲၣ်န့ၣ် ဂၢၢ်ကျၢၤဝဲဒၣ်အသိးလီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ် ပကဘၣ်အိၣ်ဂၢၢ်ကျၢၤဝဲဒၣ်လၢတၢ်နာ်ဒိၣ်ပူၤ, ပတၢ်နာ်သုတဒံဝ့ၤဒံဝီၤတဂ့ၤအဂီၢ်န့ၣ်န့ၣ် ပကဘၣ်ပာ်သူၣ်ပာ်သး ဒီးပကဘၣ်ကဲထီၣ်စ့ၢ်ကီး သပၢၤလၢအဂ့ၤကတၢၢ်လၢကစၢ်အဂီၢ် လၢပှၤအါဂၤအဂီၢ်, ဒီးအံသၣ်လၢအကဲဘျုးကဲဖှိၣ်လၢကစၢ်အဂီၢ်လၢပှၤအါဂၤအဂီၢ်န့ၣ်န့ၣ် ပကဘၣ်ပာ်လုၢ်ပာ်ပှ့ၤလီၤ. လီၣ်ဖျါအဆၢဒိၣ် 2 အဆၢဖိ 10 တဲဝဲဒၣ်, အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ဒ်သိးပကန့ၢ်ဘၣ်တၢ်မူအခိၣ်သလုးအဂီၢ်, ပကမ့ၢ်ပှၤသ့ၣ်တဖၣ်လၢကဲဘျုးလၢကစၢ်အဂီၢ်လၢပှၤကိးဂၤဒဲးအဂီၢ်န့ၣ် ပကဟ့ၣ်လီၤပသးနီၢ်နီၢ် စးထီၣ်မုၢ်တနံၤအဆူညါ ပကကျဲးစၢးကိးဒံနီၢ်ဂၤဒဲးအဂ့ၤကတၢၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပနီသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤလၢဟါဒီကတီၢ်နၣ်ရံၣ်အံၤန့ၣ်, ယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်သးတၢ်ဂံၢ်တၢ်ဘါအသိးန့ၣ် ယနာ်သပှၢ်တၢၢ်လၢ ပဝဲမိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးစ့ၢ်ကီး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ ဒီးပကစိာ်မူစိာ်ဂဲၤလၢပတၢ်မူခါဆူညါပူၤန့ၣ်တက့ၢ်. ဒီးအခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢ ပဖိမုၣ်နီၢ်ပၢသးတၢ်အအိၣ်န့ၣ်လီၤ. ဒီးအဆိန့ၣ် ပကလုၢ်ထီၣ်ပတၢ်မၤဘူၣ် လၢပရီတၢ်အဲၣ်တၢ်သးကညီၤပၢ်သးစီဆှံယွၤကစၢ်ဧၢ, စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိအပူၤ ကစၢ်ယွၤဆိၣ်ဂ့ၤဆိၣ်ဝါပှၤ, ဒီးကစၢ်ယွၤဟ့ၣ်ပှၤတၢ်န့ၢ်သါသ့ၣ်တဖၣ်အါမး, ဒီးတကးဒံးဘၣ်ပၢ်သးဝံၣ်ဧၢ, ပအိၣ်မူလၢဟီၣ်ခိၣ် ဒ်သိးပကအီၣ်ဘၣ်အီဘၣ် ပကဖံးဘၣ်မၤဘၣ်တၢ်န့ၣ် ကစၢ်ယွၤဟ့ၣ်ပှၤဆူအတၢ်ဖံးတၢ်မၤသ့ၣ်တဖၣ်, ဒီးပဖံးအီၣ်မၤအီၣ်လၢပဂီၢ်ဒၣ်ပဝဲ န့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ဖဲဃီဆူစးခီၣ်ထံးမဲာ်ညါ လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါ ဖဲဆိၣ်က့ၤတၢ်မၤပူၤမၤတီၢ်သ့ၣ်တဖၣ်, ဒီးတၢ်မၤပူၤမၤတီၢ်သ့ၣ်တဖၣ်အံၤကစၢ်ဧၢ, ဟဲလၢဟီၣ်ခိၣ် အဃိသတးဒီး ကပှဲၤဒီးဟီၣ်ခိၣ်အဃံးမူး ကပှဲၤဒီးတၢ်တဂ့ၤတဝါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ဆၢကတီၢ်နၣ်ရံၣ်အံၤ ပဟဲပာ်စီဆှံက့ၤဆူစးခီၣ်ထံးမဲာ်ညါ, ဒီးကစၢ်ကသ့ဝါမၤကဆှီဘၣ်က့ၤအီၤ, ဒီးကစၢ်ကသူလၢ်ဘၣ်လၢယွၤအဘီအမုၢ်တၢ်ဒိၣ်ထီၣ်လဲၤထီထီၣ်အပူၤ, ဒီးကစၢ်ကသူလၢ်ဘၣ်အီၤဒ်တၢ်ဘၣ်ကစၢ်ယွၤသးအသိး, ဒီးကစၢ်ကဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢကသူတၢ်မၤပူၤမၤတီၢ်အကျိၤအကျဲသ့ၣ်တဖၣ်စ့ၢ်ကီး ကသူဝဲဒ်တၢ်ဘၣ်ကစၢ်ယွၤသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢမၤသကိးတၢ်ဒီးပှၤလၢတၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်တၢ်မၤပူၤမၤတီၢ် ခီဖျိလၢအဝဲသ့ၣ်တဖၣ်အစုတၢ်ယူၢ်ဃီ လၢတၢ် လၢအလိၤသ့ၣ်တဖၣ် ဒီးတနီၤလၢတၢ်ပီးတၢ်လီ လၢတၢ်ကသူအီၤလၢသရိာ်စိမိၣ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးတနီၤလၢတၢ်ဆံဆဲၣ်ပူတလါတၢ်ဟ့ၣ်, တနီၤလၢဟူတစရီအတၢ်ဟ့ၣ်, ဒီးတနီၤလၢသံၣ်ဧိၤဖီဧိၤတၢ်မၤဃံမၤလၤသရိာ်စိမိၣ်ပူၤအတၢ်ဟ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးပဆၢဆှၢဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢပာ်ဖှိၣ်မၤသကိးတၢ် ဒီးပဝဲမိၢ်ခရံာ်တၢ်အိၣ်ဖှိၣ် လၢတၢ်သးခုကစီၣ်တၢ်ဖံးတၢ်မၤပူၤ ဒ်တၢ်သ့တၢ်လၢ်လၢအိၣ်ဒီးပှၤတဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးဘၣ်က့ၤ ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးအဝဲသ့ၣ်တဖၣ်တၢ်မူခါဆူညါစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ်, ဒီးဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ မၤန့ၢ်အီၣ်ကဲပူၤတူၢ်ပူၤဒါ မၤဒိၣ်အီၣ်ဒိၣ်မၤဆံးအီၣ်ဒိၣ် လၢအဝဲသ့ၣ်တဖၣ်တၢ်မူပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤ မုၣ်ကမဲဖိဃဲဘၣ်ကီဘၣ်ခဲ ပှၤလၢအီၣ်တကူအီတလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီး ဝံသးစူၤ ကစၢ်ကအံးထွဲကွၢ်ထွဲ ဒီးပၢပၢဘၣ်အဝဲသ့ၣ်တဖၣ်, ဒီးကစၢ်ကမၤလၢမၤပှဲၤက့ၤန့ၢ်အဝဲသ့ၣ်တဖၣ်အတၢ်လိၣ် အတၢ်မိၣ်န့ၢ်သးလီသ့ၣ်တဖၣ် ဒ်တၢ်ဘၣ်ကစၢ်ယွၤသးသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးအဒိၣ်ကတၢၢ်ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပဟဲဒီးဟ့ၣ်ဆၢက့ၤကစၢ် တၢ်အံၤမ့ၢ်တၢ်လၢအဆံးစှၤလီၤ. အဃိသတးဒီးပသုတမ့ၢ်ပှၤသ့ၣ်တဖၣ်လၢ သးမံထွဲထဲလီၤလၢပတၢ်ဟ့ၣ်အဖီခိၣ်တဂ့ၤ မ့ၢ်တခီန့ၣ်ခါဆူညါ ပကမ့ၢ်ဖိသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်ဘၣ်ကစၢ်ယွၤ လၢပနီၢ်ခိပနီၢ်သး ဒီးပကမူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် ဝံသးစူၤသိၣ်လိနဲၣ်ယုာ်ဘၣ်ပှၤန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤ ဒီးပဒိးအးလီၤက့ၤပတၢ်အိၣ်မူ ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်မၤတီၢ် ပနီၢ်ခိပနီၢ်သးလၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပဖိမုၣ်လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိလၢတၢ်သးဝံၣ်ဖိလၢအမုာ် ဒီးကလုၢ်ဖိလၢအဆၢန့ၣ်လီၤ. ဒီးပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးလၢ အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတီၢ်ညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့ပူၤ, ဒီးဒ်န့ၣ်အသိး စံးဘျုးဘၣ်က့ၤ ပသရၣ်သရၣ်မုၣ်လၢမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ခီနီၣ်လၢကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပညါလၢအဝဲကဃ့ဘါထုကဖၣ်န့ၢ်ပှၤတၢ်ခဲကၢၣ်လၢလၢပှဲၤပှဲၤစ့ၢ်ကီး စံးဘျုးဆိပာ်စၢၤအီၤ, ဒီးဒ်န့ၣ်အသိး စံးဘျုးဘၣ် ပပူၤသရၣ်လၢအဝဲဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပသရၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဒီးပှၤလၢဒိးန့ၢ်ပှၤတၢ်ကိးဒံနီၢ်ဂၤဒဲး ပစံးဘျုးဘၣ်က့ၤသု, တဂၤလၢသုလီၢ်သုကျဲသနၢၣ်ဒၣ်ဝဲ သုမၤသကိးတၢ်ဒီးယၤ, ဒ်န့ၣ်အသိးအဒိၣ်အကတၢၢ်ဒ်န့ၣ် စံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဒီးဘူၣ်သကိးဘါသကိးကစၢ်ယွၤ လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးဒ်န့ၣ်အသိး မိၢ်ပၢ်သရၣ်သမါလၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢ Zoom ပူၤသ့ၣ်တဖၣ်မ့ၢ်ဂ့ၤ, လၢ live stream သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်က့ၤသုကိးဒံနီၢ်ဂၤဒဲး, ဒီးမ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤထုးထီၣ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤ တနံၤညါအံၤ မိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဒီး ဘူၣ်သကိးဘါသကိးတၢ်လၢမ့ၢ်ဝဲဒၣ်တၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တဆၢမ့ၢ်ဝံၤဒီး ပညါ ဖီပျုၢ်သ့မိၢ်ကဆှၢပှၤလၢတၢ်ထုကဖၣ်, ဒီးဒ်သးစီဆှံထီၣ်အသိးန့ၣ် အဝဲကဃ့ဘါထုကဖၣ်န့ၢ်ပှၤတၢ်, ဒီးမ့ၢ်ဝံၤဒီး ပကသးဝံၣ်ဆီၣ်ထွဲက့ၤအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပလၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်အလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤပျၢ်ကယဲၢ်ယတၢ်လီၢ်တၢ် တၢ်ကိၢ်တၢ်ဂီၤ မ့ၢ်ဘၣ်ယၤဒီး ဒ်သိးကပာ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်ပပၢ်သးဘိယွၤအိၣ်လၢမူခိၣ်, ပသးအံၤပှဲၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. စးထီၣ်လၢမုၢ်ဂီၤဒီးတုၤလၢဟါနၣ်ရံၣ်အံၤဒၣ်လဲာ်န့ၣ်, ကစၢ်စီဆှံခီဖျိပဝဲသ့ၣ်တဖၣ် ပလဲၤခီဖျိဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပူၤဖျဲးတၢ်ကီတၢ်ခဲတၢ်ကိၢ်တၢ်ဂီၤအကလုာ်ကလုာ်တကးဒံးဘၣ်, ပဒိးန့ၢ်ဘၣ်ဆၢကတီၢ်ခွဲးဂ့ၤယာ်ဘၣ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်နွံပာ်ဖီအတၢ်ဘူၣ်တၢ်ဘါဒ်သိးအံၤ, ဒီးပဝဲနဖိမုၣ်ဖိခွါလၢလီၢ်ယံၤလီၢ်ဘူးသ့ၣ်တဖၣ်မ့ၢ်ဂ့ၤ, လၢသရိာ်စိမိၢ်ပူၤသ့ၣ်တဖၣ်မ့ၢ်ဂ့ၤ, ပပာ်ဖှိၣ်ထီၣ်ဘၣ်ပသးလၢသူၣ်တဖျၢၣ်ဃီသးတဖျၢၣ်ဃီ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢတၢ်သဘျ့အဃိ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤ ဒီးမၤလၤမၤကပီၤလၢပှၤဟီၣ်ခိၣ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ဟါဒီးနၣ်ရံၣ်အံၤဒိးန့ၢ်ဘၣ်ဆၢကတီၢ်ခွဲးဂ့ၤယာ်ဘၣ်လုၢ်ဒိၣ်ပှ့ၤဒိၣ်လၢဘၣ်ကတိၤတၢ်ဒီးကစၢ်သးဘိယွၤ, ကစၢ်ဧၢ, အဆိကွၢ်ကပာ်ကွံာ်ယတၢ်ဂံၢ်စၢ်ဘါစၢ်လၢခိတြီ, နတၢ်ဆိၣ်ဂ့ၤအကျဲသ့ၣ်တဖၣ်ခဲလၢာ်ဒီး သးကညီၤတူၢ်လိာ်တၢ်ဃ့သကွံာ်ကညး, ဒီးလူလီၤမၢ်ပှဲၤဘၣ်ဒံးတၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. အဆိသးအိၣ်ဃ့သကွံာ်ကညးထီၣ်တၢ်လၢပခရံာ်တၢ်အိၣ်ဖှိၣ်ယဲၢ်အပူၤန့ၣ်လီၤ. လၢနဘျုးနဖှိၣ်နတၢ်ဆိၣ်ဂ့ၤနတၢ်ကတဲာ်ကတီၤ ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟံးစုနဲၣ်ကျဲတ့ၢ်လံပဝဲလၢပခရံာ်တၢ်အိၣ်ဖှိၣ်တဖုအံၤအပူၤ, အဃိသတးဒီးပအိၣ်မူပူၤဂဲၤသးဝးသ့ လဲၤဘၣ်က့ၤဘၣ်သ့ဒံး လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ မူမၤလၤကပီၤဘၣ်ဒံးကစၢ်သးဘိယွၤအဃိ ပစံးဘျုးကစၢ်သးဘိယွၤအဘျုးဒိၣ်မးန့ၣ်လီၤ. ဆိၣ်ဂ့ၤစ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ ဟံၣ်ဖိဃီဖိဒူၣ်ဖိထၢဖိ, ဒ်မ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သး, ဒီးမၤကစၢ်တၢ်ဖံးတၢ်မၤသ့ၣ်တဖၣ်လၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါ အဃိကစၢ်ဧၢ, နကဆိၣ်ဂ့ၤစ့ၢ်ကီးဒံးအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မိၢ်ပၢ်ဒီပုၢ်ဝဲၢ်ခံခီယၢ်ဘၣ်ကစၢ်ကဆိၣ်ဂ့ၤစ့ၢ်ကီး, မ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤ, ဟ့ၣ်လီၤတ့ၢ်လံသးလၢာ်လၢာ်ဆ့ဆ့သ့ၣ်တဖၣ်, ကစၢ်ကအိၣ်ဒီးအီၤ, ကစၢ်ကပၢၤအီၤ, ကစၢ်ကလဲၤဃုာ်တၢ်ဒီးအီၤ, ဖဲလၢတၢ်ကွၢ်ဆၢၣ်မဲာ်တဘျီဘၣ်တဘျီလၢတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်ဃံတၢ်စ့အပူၤဒၣ်လဲာ်န့ၣ်, ပသ့ၣ်ညါလၢပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤအကလုာ်ကလုာ်အဃိ, ပစံးဘျုးက့ၤကစၢ်န့ၣ်လီၤ. ကစၢ်ဧၢ, နကဆိၣ်ဂ့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ နတၢ်သုးတၢ်ကျဲၤ နတၢ်ကတဲာ်ကတီၤဖီခိၣ်, ဒိးန့ၢ်ဘၣ်ဖိခွါဖိ သီသံၣ်ဘှဲတဂၤလၢနတၢ်ဆိၣ်ဂ့ၤဆိၣ်ဝါအဃိ, မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဖိမိၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့က့ၢ်ဂီၤလၢအပှဲၤအဃိ မ့ၢ်တၢ်ဘျုးန့ၣ်လီၤ. ခါဆူညါမုၢ်နံၤမုၢ်သီလၢကလဲၤခီဖျိသ့ၣ်တဖၣ်စ့ၢ်ကီး, ဖိသၣ်ဆံး နကဆိၣ်ဂ့ၤစ့ၢ်ကီးအီၤ, ဒီးကအိၣ်ဒီးမိၢ်အတၢ်ကဟုကဘံၣ်ကယာ်ဘၢ လၢအပှဲၤဒီးကစၢ်အတၢ်အဲၣ် ကစၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကပူၤဖျဲးဒီးတၢ်ဖံးဘီညၣ်ဘီသ့ၣ်တဖၣ်အတၢ်ဆူးတၢ်ဆါ, ဒီးဖိသၣ်အတၢ်ဆူးတၢ်ဆါအၢအသီသ့ၣ်တဖၣ်ကသ့န့ၢ်သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. မိၢ်လီၤ ကလီၤဘှံးလီၤတီၤလၢတၢ်ဒုးအီၣ်နုၢ်အပူၤစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤနီၢ်ခိဒီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤဒ်မ့ၢ် ပှၤလၢဟ့ၣ်လီၤတ့ၢ်လံသးနီၢ်နီၢ်, ပဖံမ့ၢ်ဂ့ၤ ပဖုမ့ၢ်ဂ့ၤ, မ့ၢ်ပှၤအတၢ်သးခုကစီၣ်အတၢ်ဖံးတၢ်မၤ, ဟ့ၣ်လီၤအသးလၢာ်လၢာ်ဆ့ဆ့လၢ တဆၢကတီၢ် တဆၢကတီၢ်လၢ ဆၢကတီၢ်လၢအအိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤသ့စံးဘျုးမၤလၤကပီၤကစၢ်သးဘိယွၤအသိး, လၢနံၣ်အါလါအါဆၢကတီၢ် ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်, ကစၢ်အိၣ်ဒီးအဝဲသ့ၣ်တဖၣ်, တၢ်တိာ်တၢ်မုၢ်လၢ်သ့ၣ်တဖၣ်ကလၢထီၣ်ပှဲၤထီၣ်, ဒီးကသးခုသးမံၤဘၣ်လၢ မုၢ်တပှၢ်တၢၢ်အဆၢကတီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပသရၣ်နီၢ်ကစၢ်, ပသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်တိာ်တၢ်မုၢ်လၢ်ဒီး ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤလၢခရံာ်တၢ်အိၣ်ဖှိၣ်အံၤ ကအိၣ်ဒီး အိၣ်စ့ၢ်ကီးဒီးအတၢ်သုးတၢ်ကျဲၤသ့ၣ်တဖၣ်လီၤ. ပသ့ၣ်ညါဘၣ်တၢ်သုးတၢ်ကျဲၤတမံၤဘၣ်တမံၤ, အဝဲပာ်စီဆှံထီၣ်အသး, ဒီးဃ့သကွံာ်ကညးထီၣ်တၢ်လၢကစၢ်အိၣ်အသိးန့ၣ် အတၢ်မိၣ်န့ၢ်သးလီသ့ၣ်တဖၣ်န့ၣ် လၢဝဲပှဲၤဝဲတခါဘၣ်တခါ လၢကစၢ်သးဘိယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဖီခိၣ်, အဃိသတးဒီးဒ်တိာ်ကၢ်မုၢ်လၢ်ဝဲဒၣ်အသိး, တၢ်လၢအလိၣ်ဒီးအဝဲခဲလၢာ် ဒ်တိာ်ကၢ်ဝဲဒၣ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲလၢအတၢ်အိၣ်မူအပူၤဒီးကသးခုကသးမုာ်ဝဲ ဒ်အတၢ်မုၢ်လၢ်သ့ၣ်တဖၣ်အသိးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤ ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. အဝဲစ့ၢ်ကီးအိၣ်ဒီး နီၢ်ခိဒီးသးတၢ်ဂံၢ်တၢ်ဘါလၢလၢပှဲၤပှဲၤဒီးဟ့ၣ်လီၤတ့ၢ်လံသးလၢတၢ်သးခုကစီၣ်အတၢ်ဖံးတၢ်မၤ, တၢ်ဖံးတၢ်မၤအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ တမ့ၢ်ပှၤလၢအရ့တၢ်မၤဘၣ်. မ့မ့ၢ်တခီဟ့ၣ်လီၤသးလၢာ်လၢာ်ဆ့ဆ့လၢာ်ဆၢလၢာ်ကတီၢ်စ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲမ့ၢ်ဂ့ၤ, သရၣ်မုၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, လၢတၢ်သးခုကစီၣ်အတၢ်ဖံးတၢ်မၤ ပထံၣ်ဒီးမ့ၢ်ပှၤသ့ၣ်တဖၣ်လၢသူၣ်ဆူၣ်သးဂဲၤ ဒ်မ့ၢ်သးစၢ်သ့ၣ်တဖၣ်အသိး, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ တၢ်သးခုကစီၣ်အတၢ်ဖံးတၢ်မၤတကးဒံးဘၣ် ကဲထီၣ်ဒံးလၢပဝဲမိၢ်ပၢ်သ့ၣ်တဖၣ်အဂီၢ် ဒီးသူၣ်စၢ်သးဘီၣ်သ့ၣ်တဖၣ်အဂီၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအါမး, ဒီးပဆၢဂ့ၤဆၢဝါဘၣ်အဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီး ဖိသၣ်တၢ်ဆူးတၢ်ဆါအၢအသီသ့ၣ်တဖၣ် ကသ့န့ၢ်သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲစ့ၢ်ကီး ခဲအိၣ်စ့ၢ်ကီးဒီးယီၢ်ဒ့အတၢ်သၣ်န့ၣ်လီၤ. ကစၢ်ကသးကညီၤကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲအဂီၢ် ဂံၢ်ဘါလၢအလိၤကစၢ်ကဟ့ၣ်အဝဲခဲလၢာ်, ဒီးမုၢ်တနံၤန့ၣ်ကဆံးစၢ်ထီၣ်ဘၣ်ဖိ ပှဲၤဒီးအဂံၢ်တၢ်ဂံၢ်တၢ်ဘါ က့ၢ်ဂီၤအလၢအပှဲၤကသ့န့ၢ်သးကညီၤဆိၣ်ဂ့ၤမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပိာ်မုၣ်ဝဲၤကျိၤမ့ၢ်ဂ့ၤ, ပိာ်ခွါဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် စးထီၣ်လၢဒိၣ်ဒီးပတုၤလၢဆံး တဂၤဒီးကိးဒံနီၢ်ဂၤဒဲးလၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, တၢ်စုတၢ်ထံၣ်န့ၣ် တၢ်ဖံးတၢ်မၤမူဒါလၢအလီၤဘၣ်အဝဲသ့ၣ်တဖၣ် တဂၤဘၣ်တဂၤမၤဝဲဒၣ်အဂ့ၤကတၢၢ်အဃိ ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် ခါဆူညါတၢ်အိၣ်မူတၢ်လဲၤခီဖျိ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်တိာ်တၢ်မုၢ်လၢ် ဒ်န့ၣ်အသိး တကးဒံးဘၣ် တၢ်ဆိကမိၣ်ဆိကမးသ့ၣ်တဖၣ်စ့ၢ်ကီး ကမ့ၢ်တၢ်ဟဲခီဖျိလၢယွၤ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့န့ၣ် ဆိၣ်ဂ့ၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လီၤ ခးတၢ် တၢ်မူထီၣ်ဂဲၤထီၣ်ကမၤအသး တကးဒံးဘၣ် ပဖိပဆံးသ့ၣ်တဖၣ် ခဲဆၢကတီၢ်ခဲအံၤ ပထံၣ်ဒီးပသ့ၣ်ညါဘၣ်လၢမူခိၣ်မူလါ တဘၣ်လီၢ်ဘၣ်စးဘၣ်ဒီး ဖိသၣ်ဆံးသ့ၣ်တဖၣ်န့ၣ် အါတက့ၢ်ဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါလၢအမ့ၢ်ဝဲဒၣ် သွံၣ်လုၢ်တကွ့အတၢ်ဆူးတၢ်ဆါန့ၣ်လီၤ. ပဆၢဂ့ၤဆၢဝါ ပဖိပလံၤ ဖိဆံးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. သရၣ်သရၣ်မုၣ်သ့ၣ်တဖၣ်လၢဘၣ်အံးထွဲကွၢ်ထွဲအဝဲသ့ၣ်တဖၣ်လၢတနံၤဘၣ်တနံၤ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အပူၤစ့ၢ်ကီး ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မိၢ်ပၢ်လၢဘၣ်ဆှၢထီၣ်ဆှၢလီၤဖိသ့ၣ်တဖၣ်စ့ၢ်ကီး ကစၢ်ဧၢ, လၢတၢ်ဒုးဒိၣ်ထီၣ်ဖိအပူၤ တၢ်အံးထွဲကွၢ်ထွဲဖိအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအလၢအပှဲၤ, ဒီးကဒုးဒိၣ်ထီၣ်ဘၣ်ဝဲဒၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဖိသၣ်စ့သ့ၣ်တဖၣ်အံၤန့ၣ် ကပူၤဖျဲးဒီး ဖိသၣ်တၢ်ဆူးတၢ်ဆါအဃိအဃၢ် အအၢအသီသ့ၣ်တဖၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ခရံာ်တၢ်ဖိအိၣ်စ့ၢ်ကီးဒီးသးစၢ်ဝဲၤကျိၤ လၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ်ပခရံာ်တၢ်အိၣ်ဖှိၣ်အံၤအစုဒုၣ်စုတီၤ, မ့ၢ်ပှၤသ့ၣ်တဖၣ်လၢအိၣ်ဒီးဂံၢ်ဒီးဘါ, မ့ၢ်ပှၤသ့ၣ်တဖၣ်လၢလၢပှဲၤဒီး က့ၢ်ဂီၤအလၢအပှဲၤဒီး အိၣ်ဒီး သးတၢ်ဂံၢ်တၢ်ဘါ, နီၢ်ခိအတၢ်ဂံၢ်တၢ်ဘါ, ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါအသိးန့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်အတၢ်အိၣ်မူတၢ်လဲၤခီဖျိ, တၢ်လၢကမၤတံာ်တာ်အီၤကအိၣ်ဝဲအကလုာ်ကလုာ်အမျိုးမျိုးလၢကထုးလီၤစှၤလီၤအဝဲသ့ၣ်တဖၣ် အသူးအသ့ၣ်လၢကျဲ တကပၤဘၣ်တကပၤစ့ၢ်ကီးန့ၣ်လီၤ. ပဒိၣ်အလီၢ်ပပဖိပလံၤသူၣ်စၢ်သးဘီၣ် မုၣ်ခွါကိးဒံနီၢ်ဂၤဒဲးလၢကစၢ်အစုပူၤလီၤ. ကစၢ်ကလူးကသူၣ်ဒဲးဝးတရံးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ကယာ်ထီၣ်အစုကဒုစီဆှံကကျၢၢ်ဘၢအဝဲသ့ၣ်တဖၣ်, ဒီးသုတမ့ၢ်ဖိသ့ၣ်တဖၣ်လၢ တုၤဆူတၢ်ဟးဂူာ်ဟးဂီၤနီတဂၤတဂ့ၤ, မ့မ့ၢ်တခီ ကအိၣ်လၢကရၢပူၤ, ကအိၣ်လၢမိၢ်ပၢ်အတၢ်ကဟုဘံၣ်ကယာ်ဘၢအပူၤ, ဒီးကပူၤဖျဲးဒီးတၢ်အၢတၢ်သီ, ကပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ကွဲန့ၢ်လွဲန့ၢ်အကလုာ်ကလုာ်လၢကထုးလီၤစှၤလီၤအဝဲသ့ၣ်တဖၣ်အသူးသ့ၣ်လၤကပီၤန့ၣ် ကပူၤဖျဲးဝဲအဂီၢ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. မုၢ်တနံၤကကဲထီၣ်ဝဲဒၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢပခရံာ်တၢ်အိၣ်ဖှိၣ်အံၤအပူၤမ့ၢ်ဂ့ၤ, မုၢ်တနံၤကကဲထီၣ်ပခိၣ်ပနၢ်လၢဒူသဝီခိၣ်နၢ်မ့ၢ်ဂ့ၤ, ထံကီၢ်ခိၣ်နၢ်မ့ၢ်ဂ့ၤ, ဒီးတၢ်သးခုကစီၣ်အခိၣ်အနၢ်မ့ၢ်ဂ့ၤန့ၣ် ပသမၢအလီၢ်တအိၣ်ဘၣ်အဃိသတးဒီး ပဒိၣ်အလီၢ်ပဖိပလံၤသ့ၣ်တဖၣ်ကိးဒံနီၢ်ဂၤဒဲးလၢကစၢ်အစုပူၤလၢာ်လၢာ်ဆ့ဆ့, ကစၢ်ကလဲၤဃုာ်တၢ်ဒီးအကအိၣ်ဒီးအီၤ လၢတၢ်ဟးထီၣ်က့ၤလီၤအပူၤမ့ၢ်ဂ့ၤ, လၢတၢ်အိၣ်တၢ်ဆိးအပူၤမ့ၢ်ဂ့ၤ, လၢတၢ်မၤလိမၤဒိးသ့ၣ်တဖၣ်အပူၤမ့ၢ်ဂ့ၤ, တဘျီဘၣ်တဘျီ ကစၢ်နကအံးထွဲကွၢ်ထွဲပၢဆှၢကဟုကယာ်အီၤ, တၢ်လဲၤတၢ်က့ၤတၢ်အိၣ်တၢ်ဆိးခဲလၢာ် ကစၢ်ကပၢၤဃာ်အဝဲသ့ၣ်တဖၣ်သးသမူလုၢ်ဒိၣ်ပှ့ၤဒိၣ်အံၤဒီး သုတတုၤဆူတၢ်ဟးဂူာ်ဟးဂီၤတဂ့ၤ, မ့မ့ၢ်တခီ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သ့အဲၣ်ယွၤပျံၤယွၤပာ်ဒိၣ်ယွၤ, တၢ်သ့စံးဘျုးကစၢ်သးဘိယွၤ, မၤလၤကပီၤကစၢ်သးဘိယွၤလၢတၢ်လၢ်ဖိလၢအိၣ်ဒီးအီၤသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤအပူၤပအိၣ်စ့ၢ်ကီးဒီးမုၢ်တူၢ်ပှၢ်တီၤသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်စ့ၢ်ကီးထိၣ်မူဆီမိၢ်ပှၢ်လၢပဝဲသ့ၣ်တဖၣ်အဂီၢ်, ဒီးမ့ၢ်ပှၤလၢလဲၤလၢညါအိၣ်လၢညါသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ပှၤထီဘိလၢတၢ်ထုကဖၣ်, ဒီးပဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, မ့ၢ်အိၣ်လၢနံၣ်အါလါအါဆၢကတီၢ်ဘၣ်ဆၣ်သနာ်က့, မ့မ့ၢ်လၢနီၢ်ခိမ့ၢ်အိၣ်လၢဂံၢ်စၢ်ဘါစၢ်ဘၣ်ဆၣ်သနာ်က့န့ၣ်, နီၢ်သးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ, လၢထုကဖၣ်သးကမဲာ်လၢပဝဲဖိသ့ၣ်တဖၣ်အဂီၢ်အဃိ, ပအိၣ်မူဃ့ၢ်ဂဲၤသးဝးသ့ဒံး, လဲၤဘၣ်က့ၤဘၣ်အိၣ်ဘၣ်ဆိးဘၣ်ဒံးလၢယွၤအတၢ်ကဟုဘံၣ်ကယာ်ဘၢပှၤအဃိ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤ ပမိၢ်ပၢ်ဖံဖုသူၣ်က့သးပှၢ်မုၢ်တူၢ်ပှၢ်တီၤသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒုဒီးကအိၣ်လၢတၢ်လဲၤတၢ်က့ၤကဲအဃိမ့ၢ်တၢ်ဘျုးတၢ်ဖှိၣ်လီၤ. တနီၤဒုကအိၣ်လၢတၢ်ကွၢ်ဆၢၣ်မဲာ်အါကလုာ်အါမျိုး, ကအိၣ်လၢတၢ်သူၣ်လီၤဘှံးသးလီၤတီၤအပူၤကအိၣ်စ့ၢ်ကီးန့ၣ်လီၤ. နီၢ်ခိဂံၢ်ဘါလၢအလိၤသ့ၣ်တဖၣ်, ကစၢ်ကမၤလၢမၤပှဲၤန့ၢ်အဝဲသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး ဒ်တၢ်ဘၣ်ကစၢ်အသးအသိး, ဒီးကသးခုသးမုာ်ဘၣ်အဝဲလၢ မုၢ်တူၢ်ပှၢ်တီၤအဆၢကတီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲး, လၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, တဂၤလၢ တနီၤကအိၣ်လၢတၢ်ဆူးဟံၣ်တၢ်ဆါဟံၣ်, တနီၤကအိၣ်လၢဟံၣ်လၢဃီ, တနီၤကအိၣ်လၢကျဲတဲာ်ကျဲတီၤ, တနီၤဒၣ်လဲာ်န့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်လၢတၢ်ကွဲးတၢ်ကၤဒၣ်လဲာ်အပူၤကအိၣ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ်တဂၤတမံၤတဂၤတမျိုးလီၤ. တၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ကစၢ်သးဘိယွၤဧၢ, ပမၤစၢၤလီၤပသးတသ့ဘၣ်. သ့ထဲတမံၤပကွၢ်ထီၣ်ဆူနအိၣ်ဒီးပဒိၣ်အလီၢ်အဝဲသ့ၣ်တဖၣ်န့ၣ်လီၤ. နတ့အီၤဒ်နက့ၢ်နဂီၤဒၣ်ဝဲအသိး, တၢ်ဆူးတၢ်ဆါလၢအဘၣ်အီၤသ့ၣ်တဖၣ်ခဲလၢာ် ခီဖျိလၢနသုအတၢ်ဘၣ်တ့ထံဖိတခွးဒၣ်လဲာ်န့ၣ် ကထုးလီၤကစှၤကွံာ်တၢ်ဆူးတၢ်ဆါအအၢအသီသ့ၣ်တဖၣ်ခဲလၢာ်, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်သ့စံးဘျုးမၤလၤကပီၤဘၣ်က့ၤနၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤအပူၤ ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်လၢ လဲၤဖံးလဲၤမၤလၢသ့ၣ်ခိၣ်ပှၢ်လၢ်ကျါဆူတၢ်ထံၣ်တၢ်ဖံးတၢ်မၤ လၢကစၢ်ဟံးန့ၢ်သါအီၤသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. တနီၤဒုဒီးမၤတၢ်လၢကသ့ၣ်ကဆီအတၢ်ဖံးတၢ်မၤ, မ့ၢ်တၢ်ဖံးတၢ်မၤလၢအဒိၣ်အယိာ်, တၢ်ဖံးတၢ်မၤလၢအဃၢအစုၣ်, လၢကစၢၢ်ခံကလိကျါလၢတြီခိၣ်တြီလာ်သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤစ့ၢ်ကီးဆၣ်ဖိကီၢ်ဖိမ့ၢ်ဂ့ၤ, ပှၤဖံးသကိးမၤသကိးတၢ်ဖိကိးဒံနီၢ်ဂၤဒဲးမ့ၢ်ဂ့ၤ, ကပူၤဖျဲးဒီးတၢ်မ့ၢ်အုၣ်ပျံၤသွဲၣ်ခိၣ်ဆူကနၣ်အံၤတၢ်ဘၣ်ဒိဘၣ်ထံး, ကပူၤဖျဲးဒီးတၢ်ကီတၢ်ခဲအကလုာ်ကလုာ် ကသ့န့ၢ်သးကညီၤဆိၣ်ဂ့ၤတက့ၢ်. စးထီၣ်လၢနံၣ်ခီၣ်ထံးဒီးပတုၤလၢနံၣ်ကတၢၢ် အဝဲသ့ၣ်တဖၣ်ကဖံးဘၣ်မၤဘၣ်တၢ် ဒ်အဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်ဝဲအသိးန့ၣ် ကဘၣ်ဆိၣ်ဂ့ၤအါန့ၢ်အလီၢ်ကသ့န့ၢ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီး အဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး လၢတၢ်ဖံးသကိးမၤသကိးအပူၤစ့ၢ်ကီးန့ၣ်တက့ၢ်. တနီၤအိၣ်ဒီးဆီၣ်ကရဲၣ်အတၢ်ဖံးတၢ်မၤ တၢ်သူၣ်တၢ်မုာ်တၢ်ဘိသ့ၣ်တဖၣ်, တနီၤအိၣ်စ့ၢ်ကီးဒီးတၢ်ထူစံးမၤဝဲအတၢ်ဖံးတၢ်မၤ, တနီၤအိၣ်ဒီးတၢ်ဆါတၢ်ပှ့ၤ တၢ်ကူလဲၤမၤကၤအတၢ်ဖံးတၢ်မၤ, အိၣ်စ့ၢ်ကီးဒီး NGO အတၢ်ဖံးတၢ်မၤ, ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဟ့ၣ်လီၤတ့ၢ်လံသးလၢတၢ်သးခုကစီၣ်အတၢ်ဖံးတၢ်မၤ လၢတၢ်ကူစါယါဘျါ လၢ KBC မ့ၢ်ဂ့ၤ, လၢသရ့ၣ်ဒီးဖဲသ့ၣ်တဖၣ်မ့ၢ်ဂ့ၤ, သရၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံသးကိးဒံနီၢ်ဂၤဒဲး, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. စုတၢ်ထံၣ်န့ၢ်တၢ်ဖံးတၢ်မၤလၢကစၢ်ဟ့ၣ်န့ၢ်သါ အဝဲသ့ၣ်တဖၣ် တဂၤမံၤတဂၤတမျိုးအံၤန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ကသ့န့ၢ်သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပှၤလၢမၤမုာ်စ့ၢ်အီၣ်မုၢ်ဝီတနံၤဘၣ်တနံၤစ့ၢ်ကီး, ကစၢ်နကလုၢ်အီၣ်လုၢ်အီအဝဲသ့ၣ်တဖၣ်, နကဒုးဝံဘုၣ်ကးဘဲအဝဲသ့ၣ်တဖၣ် လၢအတၢ်အိၣ်မူအပူၤ, ဒီးကသ့မ့ၢ်ပှၤသ့ၣ်တဖၣ်လၢစံးဘျုးနၤတဘိယူၢ်ဃီလၢအတၢ်အိၣ်မူအပူၤ ကသ့န့ၢ်သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တနံၤအံၤ ဒ်အမ့ၢ်ဝဲဒၣ်မၤထူရၤအမုၢ်နံၤအသိး, ပဆၢဂ့ၤဆၢဝါဘၣ်ပခိၣ်ပနၢ် ကိးဒံနီၢ်ဂၤဒဲးလၢလဲၤပူၤတ့ၢ်လံ လၢအစိၤအဆၢကတီၢ်ဒၣ်ဝဲသ့ၣ်တဖၣ်န့ၣ်လီၤ. ကစၢ်ဧၢ, ဒ်န့ၣ်အသိးလၢအစိၤအဆၢကတီၢ်ဒၣ်ဝဲမၤတ့ၢ်ဝဲဒၣ်အဂ့ၤကတၢၢ်အသိးန့ၣ်, ပဝဲဖိလံၤလၢခံတစိၤခဲအံၤစ့ၢ်ကီး ဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဟ့ၣ်လီၤတ့ၢ်လံသး ဒီးမၤဝဲအဂ့ၤကတၢၢ်အသိး, ပဖိပလံၤခဲအံၤတစိၤစ့ၢ်ကီး ကပိာ်ထွဲထီၣ်ဝဲဒၣ် ကယီၢ်ထီၣ်ဝဲဒၣ်ခီၣ်လီၢ်သ့ၣ်တဖၣ်အံၤ, ဒီးကအိၣ်မူဃုာ်ဂဲၤသးဝးဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပာ်လီၤတ့ၢ်ဝဲဒၣ် အကလုၢ်ကထါသ့ၣ်တဖၣ်အသိး ကသ့န့ၢ်သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပထံပကီၢ်ပပှၤကလုာ်သ့ၣ်တဖၣ်လီၤ. ဟ့ၣ်လီၤတ့ၢ်သးလၢထံကီၢ်ဒီးပှၤကလုာ်အဂီၢ် အနံၣ် 70 ဘျဲၣ်အတီၢ်ပူၤ, ကစၢ်ကအံးထွဲကွၢ်ထွဲပၢဆှၢကွံာ်က့ၤအဝဲသ့ၣ်, ကစၢ်ကလဲၤဃုာ်တၢ်ဒီးအဝဲသ့ၣ် အိၣ်ဒီးအဝဲသ့ၣ်, ကစၢ်ဧၢ, သုတတုၤဆူတၢ်ဟးဂူာ်ဟးဂီၤနီတဂၤတဂ့ၤအဂီၢ်န့ၣ် ပလိၣ်စ့ၢ်ကီးနတၢ်မၤစၢၤစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပမ့ၢ်ကွၢ်ကဒါက့ၤပလီၢ်ခံ, ပဘၣ်အိၣ်လၢတၢ်နာ်တၢ်ကျံၤအပူၤ လၢသ့ၣ်ခိၣ်ပှၢ်လၢ်ကျါ, အဃိသတးဒီးကစၢ်နကဆိၣ်ဂ့ၤစ့ၢ်ကီး ပှၤလၢဟ့ၣ်လီၤတ့ၢ်လံသးသ့ၣ်တဖၣ်န့ၣ်လီၤ. ခဲအံၤဆၢကတီၢ်ပနၢ်ဟူဘၣ်လၢအဝဲသ့ၣ်တဖၣ် ဒိးန့ၢ်ဘၣ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်အါမး, ခီဖျိလၢတၢ်ဆူးတၢ်ဆါသ့ၣ်တဖၣ်အဃိ, ဒီးတၢ်ဟူးတၢ်ဃၢ်သ့ၣ်တဖၣ်အါဝဲဒၣ်အဃိန့ၣ်လီၤ. ကစၢ်ကသးကညီၤကတဲာ်ကတီၤဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ပခိၣ်ပနၢ်စးထီၣ်လၢအဒိၣ်ဒီးပတုၤလၢသူၣ်ဒူဒၣ်လဲာ်န့ၣ် ကပူၤဖျဲးဒီးတၢ်ဆူးတၢ်ဆါအအၢအသီသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး, ကပူၤဖျဲးစ့ၢ်ကီးဒီး တၢ်ကီတၢ်ခဲတၢ်ကိၢ်တၢ်ဂီၤလၢ တၢ်ကူၣ်ထီၣ်အအၢအသီသ့ၣ်တဖၣ်လၢအဝဲသ့ၣ်အဖီခိၣ်န့ၣ် ကပူၤဖျဲးဝဲအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. အဒိၣ်အအါကသ့မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် အိၣ်မူဒ်တၢ်ဘၣ်ကစၢ်အသး လဲၤတၢ်ဒ်တၢ်ဘၣ်ကစၢ်အသး, သုတမ့ၢ်ပှၤသ့ၣ်တဖၣ်လၢအိၣ်မူဖဲဒၣ်အသး လဲၤဒၣ်ဖဲဒၣ်အသးတဂ့ၤ. မ့မ့ၢ်တခီကအိၣ်မူလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤအပူၤ, ဒီးယွၤကလဲၤဆိတၢ်လၢအမဲာ်ညါဒီးပိာ်ထီၣ်ကစၢ်အခံ, ဒီးယၤတဖျၢၣ်သုတဒိၣ်စိတဂ့ၤ, ယွၤကဒိၣ်စိလၢအဝဲသ့ၣ်တဖၣ်အပူၤဒီး ကမၤတနၢၤတၢ်လၢယွၤအစိကမီၤလီၤလိၢ်လီၤလးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤလၢ်ဘၣ်စ့ၢ်ကီးဒ်ပဒီပုၢ်ဒီဝဲၢ် လၢဘၣ်ဃ့ၢ်သမံဟးဖျိးဒီး ဘၣ်သုးလီၢ်သုးကျဲသ့ၣ်တဖၣ်လၢတၢ်လီၢ်အါတီၤအါပူၤန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တနီၤဒုဒီးကအိၣ်လၢသ့ၣ်ခိၣ်ပှၢ်လၢ်ကျါ လၢကစၢၢ်ခံကလိကျါ, တနီၤဒုဒီးကအိၣ်လၢဒူသဝီပူၤ, ကစၢ်ဧၢ, နကသးကညီၤကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. စုတၢ်ထံၣ်န့ၢ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤလၢကူၣ်ထီၣ်ဖးလီၤတမံၤလၢ်လၢ်, ကမ့ၢ်တၢ်ဟဲလၢယွၤဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ, ဒ်န့ၣ်အသိးလၢတၢ်အိၣ်တၢ်ဆိး တၢ်လီၢ်တတီၤဘၣ်တတီၤအပူၤစ့ၢ်ကီး, တၢ်မၤဂ့ၤမၤစၢၤသ့ၣ်တဖၣ်မ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, ကသံၣ်ဖီၣ်ကသီဖီၣ်သ့ၣ်တဖၣ်မ့ၢ်ဂ့ၤ, တၢ်ကူဘံၣ်ကၤဘၢသ့ၣ်တဖၣ်မ့ၢ်ဂ့ၤ, ကလဲၤအိၣ်တုၤအဝဲသ့ၣ်တဖၣ်လၢအဆၢကတီၢ်ဒၣ်ဝဲ, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးအဂီၢ် လၢတၢ်အိၣ်တၢ်ဆိးအပူၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပဒီပုၢ်ဒီဝဲၢ်တနီၤဒုဒီး လၢနဘျုးနဖှိၣ်နတၢ်ဆိၣ်ဂ့ၤနတၢ်ကတဲာ်ကတီၤ တုၤဃီၤဆူဒူသဝီပူၤ လၢပူၤဖျဲးဒီးတၢ်ကီတၢ်ခဲအသိး, တနီၤဒုဒီးတုၤဃီၤလၢခူလၢဝ့ၢ်လၢတၢ်အိၣ်ဖှိၣ်တဖှိၣ်ဘၣ်တဖှိၣ်အပူၤ, လၢဒူသဝီတဖျၢၣ်ဘၣ်တဖျၢၣ်အပူၤ, အဃိသတးဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, နီၢ်ခိမ့ၢ်အိၣ်ဘၣ် မုာ်မုာ်ခုၣ်ခုၣ်ဘၣ်ဆၣ်သနာ်က့ နီၢ်သးသုတအိၣ်ဒီးတၢ်ဆိကမိၣ်ဆိကမးအၢအသီလၢကဲထီၣ်တၢ်ဆူးတၢ်ဆါ ကဲထီၣ်တၢ်သူၣ်ဘၣ်တံာ်တာ်သးဘၣ်တံာ်တာ်လၢအဝဲသ့ၣ်တဖၣ်အပူၤတဂ့ၤအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်လီၤ. ဖဲလၢတုၤအိၣ်တၢ်လီၢ်န့ၣ် ကမ့ၢ်ပှၤသ့ၣ်တဖၣ်လၢသန့ၤထီၣ်အသးလၢကစၢ်သးဘိယွၤ, ပာ်ဒိၣ်ကစၢ်သးဘိယွၤလၢအတၢ်အိၣ်မူအပူၤ လဲၤတၢ်ဒ်တၢ်ဘၣ်ကစၢ်အသး, ဒီးမုၢ်တနံၤန့ၣ် ကက့ၤတုၤအိၣ်ဘၣ်လၢအဒူအသဝီဒၣ်ဝဲ အဟံၣ်အဃီဒၣ်ဝဲ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မဲာ်ပှဲၤလီၤနါပှဲၤစးကိးဒံနီၢ်ဂၤဒဲးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤစ့ၢ်ကီး ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢချုးန့ၢ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒံနီၢ်ဂၤဒဲး, စးထီၣ်လၢတၢသသီဒီးပတုၤလၢ လါကတၢၢ်ဒၣ်လဲာ်န့ၣ် အဝဲသ့ၣ်တဖၣ် တဂၤဘၣ်တဂၤလၢချုးန့ၢ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ် ကချုးန့ၢ်ဒံးနုာ်အိၣ်ဖျဲၣ်ဆၢက့ၤဒ်သိးအံၤအဂီၢ်တဖၣ်အဂီၢ်လၢအတၢ်အိၣ်မူအပူၤ အတၢ်လဲၤခီဖျိသ့ၣ်တဖၣ်အပူၤ ဒီးအစုတၢ်ထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အပူၤ ဒီးကသ့ဂံၢ်ထီၣ်ဒွးထီၣ်က့ၤမုၢ်နံၤမုၢ်သီလၢ ကစၢ်မၤဘၣ်အီၤလၢတၢ်ဂ့ၤ ဒီးသ့စံးဘျုးမၤလၤကပီၤအါထီၣ်ဘၣ်နာ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဖိဆံးအီနုၢ်ထံသ့ၣ်တဖၣ်ကိးဒံနီၢ်ဂၤဒဲး, ကမ့ၢ်မိၢ်နုၢ်ထံလၢအဂ့ၤ, ဒီးဟ့ၣ်ထီၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သးဆးတၢ်သးဖးတၢ်သ့ၣ်ညါနၢ်ပၢၢ်အလၢအပှဲၤ, မိၢ်ဖိကပှဲၤဒီးဂံၢ်ဒီးဘါကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤအိၣ်လၢမူခိၣ်, ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤဆိၣ်ကစၢ်တၢ်သးခုကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်လီၢ်အါတီၤအါပူၤန့ၣ်လီၤ. ပဝဲပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤဒိၣ်မးန့ၣ်လီၤ. ပကွၢ်ဆှၢလီၤန့ၢ်ပဝဲသရၣ်သၢဂၤ လၢကဟဲဒီးအံးထွဲကွၢ်ထွဲ သိၣ်လိနဲၣ်ယံၤစၢၤပဖိပလံၤသ့ၣ်တဖၣ် လၢကဒိၣ်တုာ်ခိၣ်ပှဲၤလၢနီၢ်သးတကပၤမ့ၢ်ဂ့ၤ လၢနီၢ်ခိတကပၤမ့ၢ်ဂ့ၤန့ၣ်လီၤ. ပဆၢဂ့ၤဆၢဝါဘၣ်ပသရၣ်သးစၢ်သၢဂၤအံၤစ့ၢ်ကီးလၢအတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်ဟဲဒီးဟ့ၣ်လီၤတ့ၢ်လံသးလၢပခရံာ်တၢ်အိၣ်ဖှိၣ်အံၤအပူၤလၢဃုလါအတီၢ်ပူၤ, ကပူၤဖျဲးဒီးတၢ်ဆူးတၢ်ဆါ, ကပူၤဖျဲးဒီးတၢ်ကီတၢ်ခဲအကလုာ်ကလုာ်ကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကမၤလိန့ၢ်တၢ်တနီၤ, ကဟ့ၣ်ခီဟ့ၣ်နီၤပဝဲသ့ၣ်တဖၣ်တနီၤ, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဖိပလံၤ, ဒီးပဝဲမိၢ်ပၢ်သရၣ်သမါသ့ၣ်တဖၣ်အဂီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပှၤလၢဟ့ၣ်လီၤတ့ၢ်သးလၢတၢ်မၢလီၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလီၤ. ဆၢကတီၢ်ခဲအံၤ ဒူသဝီသ့ၣ်တဖၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤအါမးအသိး, ပသရၣ်မုၣ်တနီၤလၢဟ့ၣ်လီၤတ့ၢ်လံသးလၢတၢ်သးခုကစီၣ်အတၢ်ဖံးတၢ်မၤ ဘၣ်အိၣ်ပတုာ်အိၣ်အသိးတနီၤဒုဒီး မူဒံးဒီးလဲၤဒံးဒီးမၤဒံးတၢ်အဃိမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢ တၢ်မၤယွၤအတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး ကမူဒၣ်ဝဲလၢတၢ်သးခုကစီၣ်အတၢ်ဖံးတၢ်မၤအပူၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်အိၣ်စ့ၢ်ကီးဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၢ်တနံၤတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤ ကလၢထီၣ်ပှဲၤထီၣ်, တၢ်မၢလီၤသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်တၢ်အိၣ်ဖှိၣ် တဖိဘၣ်တဖိကသ့, ဒီးကဘီမုၢ်ဒီးတၢ်သးခုကစီၣ် ခရံာ်ဘီမုၢ်တၢ်သးခုကစီၣ်ကဝးဟီၣ်ခိၣ်ဒီတဘ့ၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤ ပဆၢဂ့ၤဆၢဝါဘၣ်ပဒီပုၢ်ဒီဝဲၢ်သ့ၣ်တဖၣ်လၢ ဟ့ၣ်လီၤတ့ၢ်လံသးလၢတၢ်သးခုကစီၣ်အတၢ်ဖံးတၢ်မၤ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ ကိးဒံနီၢ်ဂၤဒဲး, တနီၤဒုဒီးပထံၣ်အီၤဖျါထီၣ်လၢပမဲာ်ညါ, တနီၤဒုဒီးအိၣ်လၢတၢ်လီၢ်ခံဒီးဘၣ်ဖံးဘၣ်မၤလၢ လၢာ်ကပၢၤလၢာ်ကဝါသ့ၣ်တဖၣ်ဒီးဘၣ်သုးဘၣ်ကျဲတၢ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပတထံၣ်အီၤလၢပမဲာ်ဘၣ်ဆၣ်သနာ်က့န့ၣ် ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်ကလဲၤဃုာ်တၢ်ဒီးအိၣ်ဒီးဒီးအံးထွဲကွၢ်ထွဲပၢဆှၢကယဲၢ်ကယၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ပစံးဘျုးစံးဖှိၣ်စံးထီၣ်ပတြၢၤက့ၤ ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး မိၢ်ပၢ်လၢအိၣ်လၢလီၢ်ယံၤလီၢ်ဘူးသ့ၣ်တဖၣ် သ့ၣ်နီၣ်ပှၤလၢတၢ်ထုကဖၣ်အဃိသတးဒီး ပမူသ့လဲၤသ့က့ၤသ့ဒံး တကးဒံးဘၣ် ယိၤဃီအစုတၢ်မၤစၢၤသ့ၣ်တဖၣ် ဒီးပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၣ်ကုၢ်အီပှဲၤဘၣ်လၢတနံၤဘၣ်တနံၤ လၢယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ ပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးကစၢ်ဧၢ, မုၢ်ဟါဒီးနၣ်ရံၣ်အံၤလီၤ. ပဝဲနဖိမုၣ်ဖိခွါကိးဒံနီၢ်ဂၤဒဲးလၢဟဲသုးဘူးသးလၢနခီၣ်ထံးမဲာ်ညါအံၤဒီး ဆူလီၢ်ခိၣ်န့ၣ် ပတၢ်မိၣ်န့ၢ်သးလီကအိၣ်ဝဲတဂၤတမံၤတဂၤတမံၤ လၢယတထံၣ်တုၤကွၢ်ဖျါသ့ၣ်ညါန့ၣ်အိၣ်ဝဲအါမးစ့ၢ်ကီးန့ၣ်လီၤ. နမ့ၢ်ပၢ်တဂၤလၢထံၣ်တုၤကွၢ်ဖျါသ့ၣ်ညါလံအသိး ကစၢ်ဧၢ, ဒီးနမၤစၢၤတ့ၢ်လံဝဲသ့ၣ်တဖၣ်အသိး တၢ်လၢအလိၣ်ဒီးအဝဲသ့ၣ်တဖၣ်လၢအနံၣ်အနၢၣ်ဒၣ်လဲာ်န့ၣ် ကစၢ်ကမၤလၢမၤပှဲၤန့ၢ်အဝဲသ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်အသးအသိးကသ့န့ၣ် သးကညီၤဆိၣ်ဂ့ၤဒီး မၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တၢ်လၢယဃ့ထီၣ်ကိးထီၣ်မ့ၢ်ဂ့ၤ, ယတဃ့ထီၣ်ကိးထီၣ်ဒီးအိၣ်လီၤသ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်ယၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကွၢ်ကပာ်ကွံာ်ယတၢ်ဂံၢ်စၢ်ဘါစၢ်ခဲလၢာ်, သးကညီၤတလိၤယတၢ်ဃ့, လူလီၤမၤပှဲၤဒံးတၢ်ဘၣ်နသးလၢနဖိခွါယ့ၣ်ၡူးခရံာ်သးဘိတဂၤဃီအမံၤအဃိ, ဃ့ထီၣ်ကိးထီၣ်တၢ်လၢနအိၣ်ပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤနၤလီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ကဃ့ကညး, ဒီးမၤမုာ်ပသး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးသးတမံၤလၢအိၣ်လၢယ့ၣ်ၡူးအပူၤ, လၢဒုးလၢဒုးပှဲၤပှၤခီဖျိခရံာ်, ဒီးတနံၤညါအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါ, လၢဘူၣ်ထီၣ်ဘါထီၣ်ကစၢ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ပကမ့ၢ်ဖိသ့ၣ်တဖၣ်လၢကဲထီၣ်ဒိဂ့ၤတဲာ်ဘၣ်ဒ်တနံၤညါအံၤခိၣ်နၢ်သ့ၣ်တဖၣ်, လၢဘၣ်တၢ်မၤလၤကပီၤက့ၤအီၤဒီးအဒိၣ်ကတၢၢ်, ယွၤအသးစီဆှံကပၢပၢၤက့ၤယွၤပှၤမုၣ်ကိးဂၤဒဲးလၢဟးထီၣ်လၢ တၢ်ဘူၣ်တၢ်ဘါလီၤအံၤ, မ့ၢ်ပှၤသ့ၣ်တဖၣ်လၢထူၣ်ဖျဲးထီၣ်က့ၤလၢ ဒ့ကိကမၤဂီၤ, ထူၣ်ဖျဲးထီၣ်က့ၤလၢတၢ်စၢဃာ်ကလုာ်ကလုာ်, ကပူၤဖျဲးက့ၤလၢတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့ဒီး ယွၤအတၢ်သးကညီၤကဘိၣ်ဘံဘၣ်ယွၤပှၤမုၣ်ကိးဂၤဒဲးအတၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်.